နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ဒီးပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးန့ၢ်တီသ့ၣ်တဖၣ်ကိးဂၤဒဲးအဂီၢ်, ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤ ဟါလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီး ဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ပၢ်လၤကပီၤယွၤလၢနစုလီၢ်နခီၣ်ခိၣ်, ဒီးလၢနတၢ်အါထီၣ်ခဲလၢာ်အတၢ်သးဆိတက့ၢ်. တုၤနုၤတစုနသုးဖိကပှဲၤဒီးတၢ်အါအါကလဲာ်, ဒီးနနီၢ်ဆံးစပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီလီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ ဒီတနၤညါပမံဘၣ်မုာ်ခုၣ်ပၢၢ်ထီၣ်လၢဂီၤ, ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်ပဒိးန့ၢ်ဘၣ်ဒံးတၢ်မူသါလၢနဟ့ၣ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တချုးလၢပလဲၤက့ၤဖံးမၤပအိၣ်ပဆိးပအီၣ်ပအီဒံးဘၣ်ဒီး, ပဟဲဆူကစၢ်သးဘိယွၤအအိၣ်, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးတကးဒံးဘၣ် ပဟဲဒီးဟံးန့ၢ်သကိးသးဂံၢ်ဘါ, ဒီးထုကဖၣ်ဃ့သကွံာ်ကညးစ့ၢ်ကီးတၢ်လၢကစၢ်သးဘိယွၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ကစၢ်သးဘိယွၤဧၢ, ဆိၣ်ဂ့ၤက့ၤ သရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ကစၢ်သးဘိယွၤကဒုးစံးကဒုးကတိၤအီၤ, ဒီးကစၢ်သးဘိယွၤ ကဆိၣ်ဂ့ၤက့ၤတၢ်စံးတၢ်ကတိၤသ့ၣ်တဖၣ်ကအိၣ်ဒီးထူစီ, ဆိၣ်ဂ့ၤက့ၤတၢ်ထုကဖၣ်လၢကသီၣ်ထီၣ်, ကမ့ၢ်စ့ၢ်ကီးတၢ်လၢအဘၣ်ကစၢ်အသး, ဒီးတကးဒံးဘၣ်ဆိၣ်ဂ့ၤက့ၤဘၣ်စ့ၢ်ကီးစဲးဖီကဟၣ်တၢ်ပီးတၢ်လီလၢပကသူစွဲအီၤသ့ၣ်တဖၣ်ခဲလၢာ်, ကဘၣ်လီၢ်ဘၣ်စးအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်စ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ကူၣ်သိၣ်လိစ့ၢ်ကီးအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးယွၤပှၤဂီၢ်မုၢ်သ့ၣ်တဖၣ်လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ, ဒီးတကးဒံးဘၣ် လၢဆဲးကျိးန့ၢ်တီၢ်မ့ၢ်ဂ့ၤ လၢသရိာ်ပူၤသ့ၣ်တဖၣ်ကိးဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ လၢဟဲသုးဘူးအသးဆူကစၢ်သးဘိယွၤအအိၣ်, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ဒိးပူၤဖျဲးဒီး တၢ်မံစူၣ်မံက့ၤတၢ်ကၢၣ်တၢ်ကျူ ဒီးတကးဒံးဘၣ်သးဒံဝ့ၤဒံဝီၤသ့ၣ်တဖၣ်, ပသးကစၢၢ်ဆၢလၢကစၢ်သးဘိယွၤအအိၣ်, ဒီးတကးဒံးဘၣ်အမဲာ်ညါကစၢ်သးဘိယွၤ ပတၢ်ဘူၣ်ထီၣ်ဘါထီၣ်တဘျီညါအံၤ, သုတမ့ၢ်တၢ်မၤဝံၤတၢ်မံၤတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ် ကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. အိၣ်ဒီးပှၤ ပၢဒီးပၢၤပှၤဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပသးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ပကသးဝံၣ်သကိးထါသီကမ့ၢ်ဝဲဒၣ် 225, 225 တၢ်နာ်, sorry, 255, 255 ပမ့ၢ်ထံၣ်ဒီးပကသးဝံၣ်သကိးဒီးပကွဲမုာ်ဘၣ်စ့ၢ်ကီးပသရၣ်မုၣ်သ့ၣ်တဖၣ် ကိးဂၤဒဲးလၢကဟဲဒီးဆှၢပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. န့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်သ့ၣ်တဖၣ် လၢဆှၢပှၤလၢတၢ်သးဝံၣ်ဃုာ်ဒီး ပစံးဘျုးဘၣ်စ့ၢ်ကီးပပုၢ်ဒ့မုၣ်လၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူၡံအါစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤစ့ၢ်ကီး ကစၢ်ဟ့ၣ်ခွဲးဟ့ၣ်ယာ်ဒံးပှၤ, ဒီးပမူဘၣ်ဒံး, ဒီးပဖုသံနီၣ်က့ၤလၢမုၢ်ဂီၤအံၤစ့ၢ်ကီး ပအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢမုၢ်တနံၤတၢ်အိၣ်မူတၢ်လဲၤခီဖျိအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်လၢတဂီၤအံၤ တၢ်အိၣ်ဖးဖျါထီၣ်ဝဲဒၣ်လံာ်စီဆှံတတီၤလၢပကဟံးန့ၢ်သကိး သးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. လံာ်ယိၤဘးအဆၢဒိၣ် 14 အဆၢဖိ 7 တုၤလၢ 9 န့ၣ်လီၤ. အဂ့ၢ်ဒ်အံၤ, သ့ၣ်တထံၣ်မ့ၢ်ဘၣ်တၢ်ကူၣ်ကွံာ်အီၤဒီး ကမဲထီၣ်ကဒီး, ဒီးအသ့ၣ်ပဒၢကဒိၣ်ထီၣ်န့ၣ် မုၢ်လၢ်တၢ်အလီၢ်အိၣ်ဝဲလီၤ. အဂံၢ်မ့ၢ်လီၢ်လံဝဲလၢဟီၣ်ခိၣ်လာ်, ဒီးအခိၣ်ဆၢၣ်မ့ၢ်သံလၢဟီၣ်ခိၣ်အလိၤဘၣ်ဆၣ်ဒီး, မ့ၢ်အအီထံကစၢ်ကစၢ်သတးဒီး ကဒိးထီၣ်, ဒီးအဒ့ကထီၣ်ဒ်သ့ၣ်ဖိအသိးန့ၣ်လီၤ. အဝဲမ့ၢ်လံာ်စီဆှံတဆၢ လၢပသးအိၣ်ဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပသးအိၣ်မၤလိစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပတၢ်အိၣ်မူအပူၤ, ဒီးအဒိၣ်ကတၢၢ်ပဝဲ ပကိးလီၤပသးလၢပှၤခရံာ်ဖိဘၣ်နီၤ, ပဝဲပကိးလီၤပသးလၢပှၤခရံာ်ဖိန့ၣ် အဝဲအံၤန့ၣ် ပတၢ်မ့ၢ်တၢ် လၢတၢ်ခူသူၣ်မ့ၢ်ဂ့ၤ, လၢတၢ်အိၣ်ဖျါမ့ၢ်ဂ့ၤ, လၢပှၤထံၣ်ပှၤသ့န့ၣ်မ့ၢ်ဒၣ် တၢ်စူၢ်တၢ်နာ်အချံ လၢအိၣ်သူၣ်လီၤအသးလၢနတၢ်အိၣ်မူအပူၤ, လၢယတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီလၢအပာ်ဖျါထီၣ်ဝဲ သ့ၣ်တထံၣ်န့ၣ် တၢ်မ့ၢ်ကူၣ်ကွံာ်အီၤဒၣ်ကယၢၢ်န့ၣ် အဝဲအခိၣ်ဆၢၣ် မ့ၢ်အိၣ်တ့ၢ်ထဲအခိၣ်ဆၢၣ်ဒၣ်ကယၢၢ်န့ၣ် အဒ့ကဟဲထီၣ်ဒံး ဒီးကမူဒံး, ဘၣ်ဆၣ်အဝဲအံၤန့ၣ် သ့ၣ်တထံၣ်ဝဲအံၤမ့ၢ်အဂံၢ်မ့ၢ်တစဲးလီၤအသး ဂၢၢ်ဂၢၢ်ကျၢၤကျၢၤဒ်န့ၣ် အဝဲကမူစယၤ အတၢ်ဂ့ၢ်ဒုတအိၣ်လၢၤဘၣ်န့ၣ်လီၤ. အဝဲအံၤဒုဒီးကသံကွံာ် ကဃ့ထီကွံာ် ကဟးဂီၤကွံာ် ဒီးကဘၣ်တၢ်ဒွဲၣ်အူကွံာ်အီၤလၢမ့ၣ်အူန့ၣ် အဝဲအံၤပသ့ၣ်ညါဝဲဒၣ်ကိးဒံနီၢ်ဂၤဒဲး. နာ်သက့န့ၣ်ဒီး သ့ၣ်တထံၣ်လၢမ့ၢ်အဂံၢ်စဲးလိာ်အသးန့ၣ် အဒိန့ၣ်တခီအထူၣ်လၢ ပကူၣ်ကွံာ်အီၤ, နာ်သက့န့ၣ်ဒီးအဆၢကတီၢ်ဘၣ်န့ၣ် အဝဲအဒ့သ့ၣ်တဖၣ်ဟဲထီၣ်ကဒါက့ၤ, ဒီးတချုးလၢအဒ့ဟဲထီၣ်ဒံးဒၣ်က့ၤန့ၣ် တခီအကုၢ်ဖိဘၣ်နီၤ, တခီအကုၢ်ဖိဒၣ်လဲာ်ဟဲထီၣ်ဝဲသ့ ဟဲထီၣ်ဝဲန့ၣ်, ပမ့ၢ်ကွၢ် သ့ၣ်ဒ့တနီၤနီၤန့ၣ် အဝဲသ့ၣ်အဂံၢ်တစဲးလီၤက့ၤအသးလၢဟီၣ်ခိၣ်အလိၤလၢၤဘၣ်. နာ်သက့န့ၣ်ဒီးန့ၣ် ပထံၣ်က့ၤလၢ တၢ်ဟဲထီၣ်လၢအလိၤဒုအိၣ်စ့ၢ်ကီးဝဲ. နာ်သက့န့ၣ်ဒီး ထီဘိန့ၣ် လၢညါနာ်က့န့ၣ် ယတဲဘူးဘၣ်နီၤ, ပဝဲပှၤခရံာ်ဖိန့ၣ် ပတၢ်အိၣ်မူန့ၣ် ပကဘၣ်လီၤဂာ်ဒီးတပံၤ လၢပတဲလၢနီၣ်ဘၣ်နီၤ, တၢ်လၢနီၣ်န့ၣ် အဝဲ နမၤအီၤထဲလဲၣ်ထဲလဲၣ်နာ်က့န့ၣ် အဆၢကတီၢ်ဘၣ်န့ၣ် ဟဲက့ၤထီၣ်ကဒါက့ၤလီၤ. မ့မ့ၢ်တၢ်စူၢ်လီၤသီဒီး အဝဲအီဘၣ်ကွံာ်ထံ, အီဘၣ်ဝဲဒၣ်ထံအဆၢကတီၢ်န့ၣ် အဝဲဟဲက့ၤထီၣ်လီၤ. နာ်က့န့ၣ် မ့မ့ၢ်ဒ်လၢတၢ်ကိၢ်အဆၢကတီၢ်ဒ်သိးအံၤအဆၢကတီၢ်န့ၣ် ပှၤမၤကွံာ်အီၤလၢ မျက်ရိပ်စက် သ့ၣ်တဖၣ်, ဒီးပှၤမၤဟးဂီၤအီၤလၢကသံၣ်ကသီသ့ၣ်တဖၣ်, အဝဲဒ်န့ၣ် အဝဲသ့ၣ်ဘၣ်တူၢ်ဘၣ်ဝဲ. နာ်သက့ဒီး တုၤမ့ၢ်အဆၢကတီၢ်ဘၣ်လၢတၢ်ဆူၣ်ခါအဆၢကတီၢ်န့ၣ် အဝဲသ့ၣ်ဟဲက့ၤကဒါက့ၤလီၤ, ဟဲက့ၤမဲထီၣ်ကဒါက့ၤ. အဃိသတးန့ၣ်ဒီး ပဝဲပှၤခရံာ်ဖိနာ်က့ ပတၢ်မ့ၢ်တၢ်န့ၣ် ကဘၣ်မ့ၢ်တၢ်ဒ်န့ၣ်ဘၣ်နီၤ. နာ်သက့န့ၣ်ဒီး ပကဘၣ်မ့ၢ်တၢ်ဒ်န့ၣ်အဂီၢ်န့ၣ် တၢ်လၢ ပယီၤဖိအတၢ်ကတိၤလၢတဲဝဲဒၣ်မံၤခိၣ်, တၢ်ကတိၤလၢပမ့ၢ်တဲလၢ ပဝဲပှၤကညီစိၤ ယနၢ်ပၢၢ်လၢကမ့ၢ်ဒ်သိး ပတၢ်သန့ၤ တၢ်ဒီသဒၢပှၤ လၢပဃုထံၣ်အီၤအလီၢ်ဒ်န့ၣ် ကဘၣ်မ့ၢ်တၢ်လၢအဂၢၢ်ဝဲကျၢၤဝဲဘၣ်နီၤ. မ့မ့ၢ်တၢ်လၢ ပလဲၤမံၤခိၣ်လီၤလၢတၢ်အဂၤ, ပလဲၤဃုထံၣ်ပတၢ်သန့ၤလီၤလၢတၢ်အဂၤဒ်န့ၣ် အဝဲတၢ်ဂၢၢ်တၢ်ကျၢၤဒ်န့ၣ် တအိၣ်ဒီးပှၤဘၣ်. အဃိသတးန့ၣ်ဒီး လၢလံာ်စီဆှံအတၢ်မ့ၢ်တၢ်တီအံၤန့ၣ် ပာ်ဖျါဝဲဒၣ်လၢ သ့ၣ်တထူၣ်တၢ်မ့ၢ်မၤဟးဂီၤအီၤထဲလဲၣ်ထဲလဲၣ်နာ်သက့န့ၣ် အဝဲအဂံၢ် မ့ၢ်အိၣ်စဲၤလိာ်အသး, ဒီးအဂံၢ်လၢအဒိးန့ၢ်ဘၣ်ထံဝဲအံၤ မ့ၢ်အိၣ်လၢအဝဲအတၢ်လဲၤအပူၤန့ၣ် သ့ၣ်တထံၣ်အံၤန့ၣ် တၢ်ကကူၣ်အီၤထဲလဲၣ်, ဒီးတၢ်မ့ၢ်တအူခွဲးထီၣ်ကွံာ်အီၤလၢအဂံၢ်အဃိန့ၣ် ဒ်သ့ၣ်ဝဲအံၤန့ၣ် ကပာ်ဖျါထီၣ်က့ၤအတၢ်မ့ၢ်တၢ် ဒ်သ့ၣ်လၢကဒိၣ်ထီၣ် ဒီးအဒ့အဖီ ဒီးကတၢ်ထီၣ် ဒီးကဒိၣ်ထီၣ်ဒ်သ့ၣ်တမုာ်အသိးန့ၣ် အဝဲအိၣ်ဝဲ. အဃိသတးန့ၣ်ဒီးပဝဲ ကစၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် ပအိၣ်ဒီး အါဒၣ်တက့ၢ်န့ၣ် ပတၢ်မ့ၢ်တၢ်ဘၣ်နီၤ ပဘၣ်မံခိၣ်လီၤပသး ပဘၣ်သန့ၤလီၤသး, နီၢ်ဒီမါဝၤကဒဲကဒဲ ပဘၣ်သန့ၤလီၤပသး, ပဝဲလၢမ့ၢ်ဖိ ပဘၣ်သန့ၤလီၤပသးလၢပမိၢ်ပပၢ်, ဒီးပဝဲလၢပမ့ၢ်တၢ်အိၣ်ဖှိၣ်ဖိလံၤ ပဘၣ်သန့ၤပသးလၢပတၢ်အိၣ်ဖှိၣ်ခိၣ်နၢ်သရၣ်သမါ လၢအလဲၤလၢပမဲာ်ညါ, ဒီးပဘၣ်သန့ၤပသးလၢပမိၢ်ပၢ်ဖံဖု ပတၢ်အဝဲတၢ်သန့ၤအလီၢ်ဘၣ်နီၤ လၢပှၤကူပှၤကညီ, ဒ်န့ၣ်အသိးလၢပတၢ်အိၣ်ဂၢၢ်ကျၢၤလၢသူၣ်လၢသးစ့ၢ်ကီးန့ၣ် ပတၢ်သန့ၤအလီၢ်, တၢ်လၢပဘၣ်မံခိၣ်အီၤန့ၣ် ကဘၣ်မ့ၢ်ဒၣ်ကစၢ်ယွၤလီၤ. တၢ်နာ်အချံဝဲန့ၣ်စ့ၢ်ကီးန့ၣ် ကဘၣ်အိၣ်ဝဲဒၣ်လၢပပူၤ, ဒီးပမ့ၢ်ကွၢ်လၢလံာ် 1 မိၤၡ့ 1:11 နာ်က့န့ၣ် ပထံၣ်ဘၣ်ဝဲဒၣ် တၢ်လၢတၢ်ချံ, တၢ်လၢတၢ်ဟဲ, တၢ်ဟဲအါထီၣ်န့ၣ် လၢတၢ်ချံလီၤဘၣ်နီၤ. ဖဲန့ၣ်စ့ၢ်ကီးန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ဖျိဖျိဖျါဖျါလီၤတံၢ်လီၤဆဲးန့ၣ် အဝဲအံၤမ့ၢ်တၢ်တခါလၢ ဒီးယွၤစံးဝဲဒၣ်, မ်ဟီၣ်ခိၣ်ဒုးမဲထီၣ်နီၣ်ဧိၤမံၤဧိၤ, ဘုဧိၤဃုဧိၤလၢအသၣ်ဝဲလၢဘုသၣ်, သ့ၣ်ဧိၤဝၣ်ဧိၤလၢအသၣ်ဝဲလၢတၤသၣ်ဒ်အကလုာ်အသိး, လၢအချံအိၣ်လၢအပူၤလၢဟီၣ်ခိၣ်ချၢတက့ၢ်. ဒီးတၢ်မၤအသးဒ်န့ၣ်လီၤ. ဒီးဖဲအံၤန့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဝဲဒၣ်လၢတၢ်မူ ဒီးတၢ်အါထီၣ်ဂီၢ်ထီၣ်န့ၣ် အဝဲဟဲအိၣ်သူၣ်လီၤအသးလၢတၢ်ချံ, ဟဲအိၣ်သူၣ်လီၤလၢသးလၢတၢ်ချံအဃိသတးန့ၣ်ဒီး ပဝဲလၢအခဲအံၤပတဲလီၤပသးလၢ ယမ့ၢ်မိၢ်လီၤ, ယမ့ၢ်ပၢ်လီၤ, ယမ့ၢ်ဖံယမ့ၢ်ဖုလီၤ. တၢ်ချံလၢအမ့ၢ်တၢ်နာ်အချံဝဲအံၤန့ၣ် ပသူၣ်လီၤလၢပပူၤ, ပသူၣ်လီၤလၢပဟံၣ်ပူၤ, ပသူၣ်လီၤလၢပဖိစိၤလံၤစိၤ, အဝဲအံၤကဘၣ်မ့ၢ်တၢ်လၢအအိၣ်စဲဘူး, ဒီးကဘၣ်အါထီၣ်ဂီၢ်ထီၣ်ဝဲဒၣ်. ဒ်သိးပှၤကညီနာ်က့န့ၣ် ခီဖျိလၢချံသၣ်အဃိန့ၣ် အါထီၣ်ဂီၢ်ထီၣ်, သ့ၣ်ဧိၤဝၣ်ဧိၤနာ်က့န့ၣ် ခီဖျိလၢချံသၣ်အဃိန့ၣ် အါထီၣ်ဝဲဒၣ်, ဒိၣ်ထီၣ်ဝဲဒၣ်. အဃိသတးန့ၣ်ဒီး ပဝဲကိးဒံနီၢ်ဂၤဒဲးန့ၣ် ပအိၣ်ဒီး ပမ့ၢ်တဲန့ၣ် တၢ်ကတိၤလၢအခဲအံၤ ပှၤသူဝဲဒၣ် ကိုယ်ပိုင် brand မ့ၢ်နီၤ, ပအိၣ်ဒီးပကိုယ်ပိုင် brand လၢ ယၤအံၤန့ၣ် ယမ့ၢ်ပှၤခရံာ်ဖိ, ဒ်သိးပမ့ၢ်ကွၢ်လၢ ပမှတ်ပုံတင်အပူၤမ့ၢ်နီၤ, ပမှတ်ပုံတင်အပူၤဆိ အါဒၣ်တက့ၢ်န့ၣ် နမံၤ, ပမံၤဒ်လဲၣ်, ပပၢ်, ဝံၤဒီး ပအိၣ်ပှဲၤပ့ၣ်လဲၣ်ဘၣ်, ပနီၢ်ကစၢ်အိၣ်ပှဲၤပ့ၣ်လဲၣ် ပှဲၤပျၢ်လဲၣ်, ဝံၤဒီးပသွံၣ်န့ၣ်မ့ၢ်တၢ်မနုၤလဲၣ်, ဝံၤဒီး တၢ်လၢ ပှၤကွၢ်ဝဲတဘျီဃီန့ၣ် ပှၤထံၣ်ပှၤ လၢပယီၤဖိတၢ်ကတိၤလၢကွဲးဝဲဒၣ်လၢ ထင်ရှားသည့်အမှတ်အသား ဘၣ်, ဒ်သိးယၤဆိ ယမှတ်ပုံတင်န့ၣ် အိၣ်ဝဲဒၣ်လၢ ယၤပၢ်အမၤယိာ်ရှံၣ်ဘၣ်နီၤ, ယမဲာ်သၣ်ဖဲအံၤန့ၣ် အိၣ်ဒီးအမၤယိာ်, လၢယနီၢ်ဆံးဆံးခါ ပှၤကိးလၢပဲသံသၣ်, အဝဲအီၣ်ယၤဒီတဂၤညါဘီန့ၣ် ယမဲာ်သၣ်ဝဲန့ၣ် အပူၤအိၣ်, ဘၣ်ဆၣ် ပှၤမ့ၢ်တကွၢ်ယၤဘူးဘူးန့ၣ် ပှၤတထံၣ်ဘၣ်, ပှၤမ့ၢ်ကွၢ်ယၤဘူးဘူးန့ၣ် အဝဲအံၤန့ၣ် ပှၤထံၣ်ဝဲဒၣ်, ယမဲာ်သၣ်ဝဲအံၤန့ၣ် အိၣ်ဒီးအပူၤလီၢ်ဖိဝဲအံၤ, ပမ့ၢ်လဲၤမၤမှတ်ပုံတင်တဘျီဘၣ်တဘျီဆိ ပှၤကွၢ်ဝဲတဘျီဃီန့ၣ် ပှၤကွဲးလီၤပတၢ်မ့ၢ်တၢ်လၢ နီၢ်တဂၤအံၤ စီၤတဂၤအံၤ အတၢ်မ့ၢ်တၢ်ဒ်အံၤလီၤ. ဒီးယတဲဒ်ဒီးယသ့ၣ်နီၣ်ဝဲဒၣ်သရၣ်မုၣ်တဂၤ အဝဲတဲဝဲဒၣ်အတၢ်လဲၤခီဖျိ, ယကနၣ်ဒီးကဲထီၣ်တၢ်လီၤနံၤအီၤလီၤ. အဝဲတဲဝဲဒၣ် တၢ်မိၢ်အမှတ်ပုံတင်ဘၣ်နီၤ, တၢ်လိၣ်ဘၣ်အဆၢကတီၢ်န့ၣ် တၢ်လဲၤကွၢ်, တၢ်လဲၤကွၢ်ဒီး တၢ်ကွၢ်တဘျီဃီ တၢ်သၣ်ထီၣ်, တၢ်သၣ်ထီၣ် တဲဝဲဒၣ်လၢ ထင်ရှားသည့်အမှတ်အသား န့ၣ် ကွဲးဝဲဒၣ်လၢညိၣ်ပူၣ်ဒီး တၢ်မိၢ်န့ၣ်အညၣ်ဒုးသူ ဒီးအနီၢ်ဖုၣ်, ဒီးတၢ်အဲၣ်ဒိးတဲလၢ တၢ်ဂၤလၢအကကွဲးဝဲန့ၣ်မ့ၢ်တအိၣ်လၢၤဘၣ်နီၤ, ကွဲးဝဲဒၣ်လၢညိၣ်ပူၣ်ဒီး တၢ်သၣ်ထီၣ်, ဒီးတၢ်မိၢ်န့ၣ် အတၢ်အိၣ်မူလၢ အမှတ်ပုံတင်လၢ ထင်ရှားသည့်အမှတ်အသား န့ၣ် အိၣ်လီၤညိၣ်ပူၣ်တုၤလၢအသံလီၤဘၣ်နီၤ, ဒ်န့ၣ်စ့ၢ်ဘၣ်. ယအဲၣ်ဒိးတဲလၢပတၢ်မ့ၢ်တၢ်ဘၣ်နီၤ, ဝံၤဒီးလၢခံတမံၤ ဒ်သိးလၢပတၢ်မၤန့ၣ်တၢ်မနုၤလဲၣ်, အဒိၣ်ကတၢၢ်ပဝဲမိၢ် ဒီးပဝဲပိာ်မုၣ်ပိာ်မၢၤ, လၢညါပနီၢ်ဆံးအခါန့ၣ် ပအိၣ်ကၠိခါန့ၣ် ပမၤန့ၣ် ဒ်ပမ့ၢ်ကၠိဖိ ကျောင်းသူ တဂၤအသိး, ဒီးလၢခံပအိၣ် 20 ဘျဲၣ် 30, 40 ဘျီဃီန့ၣ် ပတၢ်မ့ၢ်တၢ်န့ၣ် ကဲထီၣ်က့ၤလၢမံၤခိၣ်, ဘၣ်ဆၣ်အခဲအံၤ ပခိၣ်ပနၢ်အသီလၢထီၣ်အခဲအံၤန့ၣ် အဝဲနမၤက့ၤမံၤခိၣ်န့ၣ် အဝဲတအဲၣ်လၢၤဘၣ်. လၢညါ ယက့ၤမၤက့ၤယမှတ်ပုံတင်န့ၣ် ယတဲဘူးတဘျီ အဝဲတအဲၣ်လၢၤဘၣ်. ယတဲ ယကွဲးနံၣ်ညါလၢမံၤခိၣ်လီၤ. တဲဝဲဒၣ် နတဘၣ်ပာ်ဖျါနတၢ်မ့ၢ်တၢ်လၢမံၤခိၣ်ဘၣ်. လၢထံကီၢ်အံၤအပူၤန့ၣ် မံၤခိၣ်တၢ်ကတိၤဝဲအံၤန့ၣ် တဘၣ်အိၣ်ဘၣ်စဲ. အဃိန့ၣ် တၢ်လၢနမၤအနီၢ်ကီၢ်န့ၣ် နဘၣ်တဲဘၣ်နီၤ. ဒီးဖဲန့ၣ်န့ၣ် ယဘၣ်သၢနုာ်ဝဲဒၣ်လၢသာသနာ ဒီးယနီၢ်ကစၢ် ယမှတ်ပုံတင်န့ၣ် တုၤခဲအံၤန့ၣ် အိၣ်က့ၤဒၣ်လၢတၢ်သနာ် ဒီးလၢခံတခါန့ၣ် တၢ်လၢမ့ၢ်ပှဲၤပှဲၤနံၣ်ပှဲၤနံၣ်ဘၣ် အဒိန့ၣ် နမ့ၢ်ပှဲၤ 30 န့ၣ် နဘၣ်က့ၤလဲက့ၤ နမၤပိာ်တ့ၢ်ဝဲ နမ့ၢ်တလဲဒ်န့ၣ် ထံကီၢ်အတၢ်အိၣ်သးအယၣ်န့ၣ် ကယ့ယူၢ်ပှၤဘၣ် အ့တၢ်ဒ်အံၤစါဘၣ်နီၤ. အဝဲအံၤဒ်ဒီး ပကတဲလဲၣ် ဒ်ပမ့ၢ်ထံဖိကီၢ်ဖိတဂၤအသိး ပနီၢ်ကစၢ်ဒၣ်ဝဲ ပတၢ်မ့ၢ်တၢ် ဒ်ထံဖိကီၢ်ဖိတဂၤအသိး ဒီးပမၤပိာ်တ့ၢ်လၢပစီၤအီလၢ ပဟးထီၣ်ဟးလီၤလၢပတၢ်အိၣ်တၢ်ဆိးအပူၤ ဒ်န့ၣ်အသိးလၢပဝဲပှၤခရံာ်ဖိနာ်က့န့ၣ် ပကိးဘၣ် brand လၢယအဲၣ်ဒိးတဲလၢပတၢ်မ့ၢ်တၢ်ဘၣ်နီၤ. ပတၢ်မ့ၢ်တၢ်အပူၤ ပတၢ်သူၣ်လီၤအသးအပူၤ တုၤမ့ၢ်ပှၤကိးလီၤနမံၤ ပှၤကိးလီၤယမံၤတဘျီဃီန့ၣ် ပှၤကဘၣ်ထံၣ်လၢပှၤတဂၤအံၤ အတၢ်အိၣ်မူဒ်အံၤလီၤ. ပှၤတဂၤအံၤ အတၢ်မ့ၢ်တၢ်ဒ်အံၤလီၤ. ပှၤတဂၤအံၤအတၢ်မၤဒ်အံၤလီၤန့ၣ် ကဘၣ်မ့ၢ်တၢ်လၢအပိာ်ထွဲထီၣ်အသးအခံစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်စံးတၢ်ကတိၤ တၢ်ကတိၤဖိလၢမံၤခိၣ်န့ၣ် လၢပယီၤကျိာ်တဲဝဲဒၣ်လၢ သူတစ်ပါးရဲ့ကူညီထောက်ပံ့မှုအပေါ် အသက်ရှင်ခြင်း မံၤခိၣ်တၢ်ကတိၤဝဲန့ၣ် စီၤဖဲအံၤန့ၣ် တၢ်လၢယအဲၣ်ဒိးဟံးန့ၢ်က့ၤသးအတၢ်ဂံၢ်တၢ်ဘါ ပဝဲနာ်က့န့ၣ် တၢ်လၢပဘၣ်ဃုပတၢ်သန့ၤအလီၢ် တၢ်လၢပဘၣ်ဃုပတၢ်မံၤခိၣ်ယၤန့ၣ် အိၣ်ဒၣ်ထဲကစၢ်ယွၤတဂၤလီၤ. နမါဂ့ၤ နဝၤဂ့ၤ နမိၢ်ဂ့ၤ နပၢ်ဂ့ၤန့ၣ် နမံၤခိၣ်အီၤတသဲးလီၤတန့ၢ်ဘၣ်. ဒီတစိၤညါနတၢ်အိၣ်မူပှၤလၢနဘၣ်မံၤခိၣ်အီၤ ဒီးနမံၤခိၣ်အီၤန့ၢ်ဒီးသ့န့ၣ် အိၣ်ဒၣ်ထဲကစၢ်ယွၤတဂၤဧိၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီဘျီန့ၣ် ပဃုထံၣ်ပတၢ်သန့ၤအလီၢ်န့ၣ် အကမၣ်အိၣ်စ့ၢ်ကီးဝဲ လၢတၢ်အံၤန့ၣ် ပကမၤလိဝဲဒၣ် လံာ်စီဆှံထဲ လံာ်စီဆှံလၢအတၢ်မ့ၢ်တၢ်လၢလံာ် တၢမိၤၡ့ 19 ဖဲန့ၣ် တၢ်လၢပဃုထံၣ်ပတၢ်သန့ၤအလီၢ် မ့ၢ်ကမၣ်အဆၢကတီၢ်န့ၣ် တၢ်လၢအဟဲပိာ်ထွဲထီၣ်အခံန့ၣ် ဒူၣ်ဖိထၢဖိလၢဘၣ်ထွဲဒီးပှၤမ့ၢ်ဂ့ၤ, စၢၤသွဲၣ်လၢဘၣ်ထွဲဒီးပှၤမ့ၢ်ဂ့ၤန့ၣ် တၢ်ဆိၣ်ဂ့ၤမ့ၢ်ဂ့ၤ, တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤန့ၣ် ဟဲပိာ်ထွဲထီၣ်ဝဲဒၣ်အခံ. ပမ့ၢ်ဃုထၢတၢ်လၢအဘၣ်ဒီးတၢ်ဆိၣ်ဂ့ၤကလူၤပှၤ, ပမ့ၢ်ဃုထၢတၢ်လၢအတဘၣ်ဒီး ပကဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်န့ၣ် အဝဲကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး ပာ်ဖျါထီၣ်ဝဲဒၣ်ဖျိဖျိဖျါဖျါဒီးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ လံာ်တၢမိၤၡ့ 19 ဖဲန့ၣ် ပကထံၣ်ဘၣ်ဝဲဒၣ် စီၤလိာ်, ပမ့ၢ်ကွၢ်စီၤလိာ်အတၢ်မ့ၢ်တၢ်န့ၣ် တဘျီဘျီယတွေးအီၤ ယသးတမုာ်လၢပာ်အီၤ, ယသးတမုာ်လၢအတၢ်မ့ၢ်တၢ်အဃိဘၣ်. အဝဲနီၢ်နီၢ်န့ၣ်ဒိၣ်ထီၣ်လၢ အဖါတံၢ် စီၤအၤဘြၤဟၣ် အဖီလာ် ဒီးလဲၤတၢ်အိၣ်ဘူးဘူးတံၢ်တံၢ် နာ်သက့ဒီး စီၤအၤဘြၤဟၣ်အတၢ်မ့ၢ်တၢ်လၢအမ့ၢ်တၢ်နာ်အချံဝဲအံၤန့ၣ် တလီၤလၢအဝဲအအိၣ်လီၤတံၢ်လီၤဆဲးဘၣ်. တလီၤလၢအဝဲအအိၣ်လီၤတံၢ်လီၤဆဲးဘၣ်. ဖဲ 19 ဝဲအံၤန့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယွၤန့ၣ် ကမၤဟးဂီၤဝဲဒၣ်ဝ့ၢ်စဒိၣ်ဒီးကမိရၤ, ဒီးဖဲန့ၣ်န့ၣ် ကလူးန့ၣ်ဟဲဝဲဒၣ်လၢစီၤလိာ်အဟံၣ်, မ့ၢ်ဖးဒုဒီးဖျါခဲလၢာ်ခဲဆ့ဘၣ်နီၤ, အဝဲအံၤဒုဒီးပတဲက့ၤဒၣ်ဒ်တၢ်လၢ ပအဲၣ်ဒိးဟံးန့ၢ်က့ၤတၢ်မၤလိ, ဒီးဖဲန့ၣ်န့ၣ် ကလူးခံဂၤဒုဒီးအတၢ်တဲဘၣ်အီၤ, ဟးထီၣ် ဟးထီၣ်ချ့ချ့လီၤ. ကစၢ်ယွၤကမၤဟးဂီၤကွံာ်တၢ်လီၢ်ဖဲအံၤလီၤ. တၢ်လီၢ်ဖဲအံၤအၢဝဲသီဝဲဒိၣ်မးန့ၣ်လီၤ. ဒီးပမ့ၢ်ကွၢ်တၢ်လီၢ်ဝဲအံၤဒုဒီး စီၤလိာ်အနီၢ်ကစၢ်ဒၣ်ဝဲ ဖဲလၢတချုးလီၤဖးဒီးအဖါတံၢ်အခါန့ၣ် အဝဲဃုထၢဝဲဒၣ်, ဃုထၢဝဲဒီးတုၤဝဲဒၣ်လၢဖဲအံၤဒီးတုၤဝဲလၢအပတီၢ်ဝဲအံၤ, ဒီးဖဲအံၤန့ၣ် ပထံၣ်ဘၣ်က့ၤလၢအတၢ်မ့ၢ်တၢ် ဖဲလၢကစၢ်ယွၤကမၤဟးဂီၤကွံာ်ဝဲဒၣ်အဆၢကတီၢ်န့ၣ် ကလူးဟဲ ဒီးကလူးကိးအီၤဆၢကတီၢ်ဒၣ်လဲာ်န့ၣ် ပှၤဝ့ၢ်ဖိအတၢ်အိၣ်မူလၢအလီၤ ပကတဲလဲၣ် အလီၤသးဘၣ်အၢ ဒီးတကြၢးတဘၣ်လၢကစၢ်ယွၤအမဲာ်ညါန့ၣ် ဟဲဃ့ဝဲဒၣ် ကလူးခံဂၤအံၤ လၢစီၤလိာ်အအိၣ်, ဒီးဖဲန့ၣ်ဒုဒီးစီၤလိာ်န့ၣ်တဲအီၤ ယဖိမုၣ်ခံဂၤန့ၣ် တသ့ၣ်ညါဒ်ပှၤပိာ်ခွါဘၣ်. ပမ့ၢ်တဲန့ၣ် အမုၣ်ကနီၤလီၤ. မုၣ်ကနီၤစီဆှံလီၤ. က့ၤကိးအီၤဒ်သုအဲၣ်ဒိးမၤသုဝဲအသိးန့ၣ် သုမၤသ့. နာ်သက့န့ၣ်ဒီးဖဲအံၤန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် တသးလီဘၣ်, သးလီဒၣ် ပှၤခံဂၤလၢအဟဲလၢနအိၣ်န့ၣ်လီၤ. သူဝဲဒၣ်တၢ်ကတိၤလၢ ဟဲစိာ်အီၤဆူပအိၣ် ဒ်သိးပကသ့ၣ်ညါအီၤတက့ၢ်. တၢ်ကတိၤလၢအမ့ၢ်ပကသ့ၣ်ညါအီၤတက့ၢ်ဝဲန့ၣ် အဝဲသ့ၣ်မ့ၢ်တၢ်ကတိၤတခါလၢ အလီၤသးဘၣ်အၢလၢကစၢ်ယွၤအမဲာ်ညါဒိၣ်မး. အဃိဒီးပထံၣ်ဘၣ်လၢပှၤဝ့ၢ်ဖိသ့ၣ်တဖၣ်အတၢ်အိၣ်မူ လၢအလီၤရၢၢ်လီၤစၢၤဒီးလီၤသးဘၣ်အၢအံၤန့ၣ် ကစၢ်ယွၤကမၤတၢ်န့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ကလူးန့ၣ် တဲဘၣ်ဝဲဒၣ်စီၤလိာ် မၤယံာ်မၤနီၢ်လၢနသးတဂ့ၤ, မၤချ့ချ့ နာ်သက့န့ၣ်ဒီးပထံၣ်ဘၣ်ဝဲဒၣ် လၢစီၤလိာ်န့ၣ် အဝဲ ခီဖျိလၢအဟံၣ်ဖိဃီဖိမ့ၢ်ဂ့ၤ, အဒူၣ်ဖိထၢဖိမ့ၢ်ဂ့ၤ, လံာ်စီဆှံပာ်ဖျါထီၣ်ဝဲဒၣ်လၢ မၤယံာ်မၤနီၢ်အသးအဖၢမုၢ် လၢအဆၢဖိ 16 ဖဲန့ၣ်, ဒီးဖဲအမၤယံာ်မၤနီၢ်အသးအဖၢမုၢ်ဒီး မ့ၢ်ယွၤသးအိၣ်အီၤဒီး ပှၤတဖၣ်န့ၣ်ဟံးဃာ်အစု, ဒီးအမါအစု, ဒီးအဖိမုၣ်ခံဂၤအစု, ဒီးဆှၢထီၣ်အီၤဒီးပာ်အီၤလၢဝ့ၢ်အခိၣ်တခီန့ၣ်လီၤ. ဖဲအံၤန့ၣ် ကစၢ်ယွၤဒုဒီး ပမ့ၢ်တဲန့ၣ် ထးဝဲဒၣ်လၢစီၤအၤဘြၤဟၣ်အမဲာ်သၣ်လိၤလိၤလီၤ. ခီဖျိလၢစီၤအၤဘြၤဟၣ်အတၢ်မ့ၢ်တၢ် အတၢ်နာ် စီၤအၤဘြၤဟၣ်န့ၣ် ဘၣ်တၢ်ပာ်တီပာ်လိၤအီၤလၢအတၢ်နာ် အသိးန့ၣ်ဒီး အဖိဒိၣ်ခွါလၢအမ့ၢ်စီၤလိာ်အံၤန့ၣ် တၢ်ဆိၣ်ဂ့ၤအချံလၢအမ့ၢ်တၢ်နာ်အချံ, ဘၣ်ဆၣ်ဖဲအံၤန့ၣ် စီၤလိာ်အနီၢ်ကစၢ်ဒၣ်ဝဲန့ၣ် အဟံၣ်ဖိဃီဖိန့ၣ် မၤယံာ်မၤနီၢ်အသး, ဘၣ်ဆၣ်လံာ်စီဆှံပာ်ဖျါဝဲဒၣ်လၢ ကစၢ်ယွၤသးအိၣ်အဝဲသ့ၣ်, ဒီးဖဲန့ၣ်န့ၣ် ပမ့ၢ်တဲန့ၣ် ကစၢ်ယွၤအကလူးန့ၣ် ကိးဝဲဒၣ်အဝဲသ့ၣ်ဝံၤလံ, ဒီးဆှၢအီၤတုၤလၢတၢ်ချၢလံ, ဆူခိဝံၤလံ. ဒီးဖဲန့ၣ်န့ၣ် ကလူးန့ၣ်တဲဘၣ်အဝဲသ့ၣ် ဟးပူၤဖျဲးကွံာ်နသးသမူတက့ၢ်. ကွၢ်က့ၤလၢနချၢဃံတဂ့ၤ, အိၣ်လၢပျီအံၤနီတပူၤတဂ့ၤ, ဟးပူၤဖျဲးကွံာ်ဆူကစၢၢ်ကလိတက့ၢ်. ဖဲန့ၣ်န့ၣ် ယွၤအကလုၢ်ကထါတၢ်မ့ၢ်တၢ်တီလၢအပာ်ဖျါဝဲဒၣ် ဟးပူၤဖျဲးကွံာ်လၢတၢ်လီၢ် တဘၣ်မ့ၢ်လၢမ့ၢ်ဘျဲၣ်တၢ်လီၢ်ဖဲအံၤဘၣ်. နကဘၣ်လဲၤဆူကစၢၢ်ကလိ, ကစၢၢ်ကလိအခီပညီလံာ်စီဆှံအတၢ်ပာ်ဖျါန့ၣ် အဲၣ်ဒိးတဲဝဲဒၣ်လၢကစၢၢ်ကလိထီၣ်ထီလၢတၢ်ဖီခိၣ်, ဒီးနဘၣ်အိၣ်ဖဲန့ၣ် ဒီးနဘၣ်ဘူၣ်ဒီးကစၢ်ယွၤ, နဘၣ်ဃုထံၣ်က့ၤကစၢ်ယွၤအတၢ်ဘၣ်အသးဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲလၢ 18, 19 ဖဲန့ၣ်န့ၣ် စီၤလိာ်အနီၢ်ကစၢ်ဒၣ်ဝဲ ဂ့ၢ်လိာ်ဝဲဒၣ်, ဂ့ၢ်လိာ်ဝဲဒၣ်ဒီးတဲဘၣ်က့ၤဝဲဒၣ်, ယကစၢ်ဧၢ, မ်အသုတမၤအသးဒ်န့ၣ်တဂ့ၤ. အဝဲအဲၣ်ဒိးတဲဝဲဒၣ် ယွၤအကလူးသ့ၣ်တဖၣ်လၢ မ်ယသုတလဲၤအီၤလၢကစၢၢ်ခိၣ်တဂ့ၤန့ၣ်, ယကအိၣ်လီၤလၢတၢ်လီၢ်လၢအဘံၣ်အဘၢလၢ တၢ်လီၢ်ဖဲအံၤတတီၤတီၤလီၤ. ဖဲအံၤအီၤန့ၣ်န့ၣ် ကစၢ်အကလူးသ့ၣ်တဖၣ်န့ၣ် တဲဘၣ်အီၤ ဃ့ၢ်ဆူကစၢၢ်ခိၣ်, လဲၤဆူတၢ်လူၢ်ခိၣ်, ဘၣ်ဆၣ်သနာ်က့န့ၣ်ဒီး စီၤလိာ်အနီၢ်ကစၢ်ဒၣ်ဝဲ ဂ့ၢ်လိာ်ဝဲ, ဒီးလၢခံန့ၣ် ပထံၣ်ဘၣ်ဝဲဒၣ်လၢအဝဲတဲဝဲဒၣ် တၢ်မ့ၢ်အိၣ်ဘၣ်ဖုးလၢကစၢၢ်ခိၣ်န့ၣ် တၢ်မ့ၢ်ဘၣ်ကီဘၣ်ခဲန့ၣ် တၢ်မနုၤမးတအိၣ်ဘၣ်, တၢ်ကဟးဂီၤကွံာ်လီၤ. အဃိသတးန့ၣ်ဒီး တၢ်ကအိၣ်ဒၣ်လၢတၢ်လီၢ်ဖဲအံၤတတီၤတီၤ, ဒီးလၢခံန့ၣ် အဝဲဃုထံၣ်ဝဲဒၣ်တၢ်လီၢ်လၢအမ့ၢ်စိဝၤ, ဒီးအဝဲအိၣ်ဝဲဒၣ်ဖဲန့ၣ် ဒီးတၢ်လၢအဝဲအတၢ်ဃုထံၣ်အလီၢ်, ဒီးအဝဲလၢစိဝၤဖဲန့ၣ်နာ်က့န့ၣ် ထံၣ်ဘၣ်ဝဲဒၣ်, ဘၣ်ယိၣ်ဘၣ်ဝဲဒၣ်, ဒီးပျံၤတၢ်ဒိၣ်မး, ပထံၣ်ဘၣ်ဝဲဒၣ်လၢ အဆၢဖိ 29 လီၤလၢ 30 ဖဲန့ၣ်, အိၣ်ဝဲဆိးဝဲ, ဒီးစီၤလိာ်ဟးထီၣ်လၢ, လၢခံန့ၣ်ဟးထီၣ်ဝဲဒၣ်လၢစိဝၤ, ဒီးအိၣ်ဝဲဆိးဝဲလၢကစၢၢ်ကလိ, ဒီးအဖိမုၣ်ခံဂၤအိၣ်ဒီးအီၤ, ဒီးဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢအိၣ်ဝဲလၢတၢ်အိၣ်ပူၤန့ၣ်, လံာ်စီဆှံပာ်ဖျါထီၣ်ဝဲဒၣ် အိၣ်ဝဲလၢတၢ်အိၣ်ပူၤဒီးအဖိမုၣ်ခံဂၤ, ဒီးဖဲန့ၣ်န့ၣ် တၢ်လၢအလီၤကမၢကမၣ်, ဒီးတၢ်လၢအလီၤပျံၤလီၤဖုး, တၢ်လၢ တၢ်မ့ၢ်တၢ်တီတခါအံၤ လံာ်စီဆှံဒၣ်လဲာ်န့ၣ် တပာ်ခူသူၣ်လၢၤဘၣ်. ဒ်သိးပမ့ၢ်ကွၢ်လၢကၠၢပဲာ်တၢ်ဂ့ၢ်တနီၤနီၤန့ၣ် လံာ်စီဆှံပာ်ခူသူၣ်ဝဲဒီးက့ၤပာ်ဝဲလၢကၠၢပဲာ်ဒီး ပဘၣ်ဃုမၤလိအီၤအိၣ်. ဘၣ်ဆၣ်တၢ်ဂ့ၢ်ဖဲအံၤန့ၣ် ပထံၣ်ဘၣ်လၢ လံာ်စီဆှံကွဲးဝဲဒၣ်ဖျိဖျိဖျါဖျါလီၤ. တၢ်မ့ၢ်တၢ်ဒ်သိးအံၤ, ဒီးပထံၣ်ဘၣ်လၢအဖိမုၣ်ခံဂၤန့ၣ် မံဃုာ်ဒီးအပၢ်, ဒီးတၢ်လၢအဟဲအိၣ်ထီၣ်ဝဲဒၣ် ပှၤမိၤအးဖိ ဒီးပှၤအၤမိၣ်ဖိအဒူၣ်ဟဲအိၣ်ထီၣ်ဝဲဒၣ်. ဘၣ်ဆၣ်သနာ်က့န့ၣ်ဒီး တၢ်ကလုာ်ခံကလုာ်အံၤ အတၢ်မ့ၢ်တၢ်အတၢ်အိၣ်သး, ဒီးလီၤစၢၤလၢပၢ်တဂၤအံၤအတၢ်မ့ၢ်တၢ် လၢဖိမုၣ်ခံဂၤအတၢ်မ့ၢ်တၢ် မ့ၢ်တၢ်ဒ်လဲၣ်န့ၣ် ပသ့ၣ်ညါဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူတၢ်လဲၤခီဖျိ တၢ်သန့ၤအလီၢ်န့ၣ် ပသ့ၣ်ညါအီၤ, ပဃုအီၤ, တဘျီဘျီန့ၣ် ပတၢ်သန့ၤအလီၢ်လၢပတၢ်အိၣ်မူအပူၤ ပဃုအီၤ ပသ့ၣ်ညါအီၤ, ဘၣ်ဆၣ်သနာ်က့န့ၣ်ဒီး တဘျီဘျီန့ၣ် ပတၢ်သန့ၤအလီၢ် ပဃုအီၤကမၣ်ဝဲဒၣ်. ခီဖျိလၢ ပမ့ၢ်တဲစီၤလိာ်အတၢ်အိၣ်မူန့ၣ် ခီဖျိလၢပတၢ်ကတိၤစိၤဘၣ်နီၤ ထီလၢကစၢ်ယွၤအဖီခိၣ်, ကစၢ်ယွၤကတိၤတၢ်ဒီးအီၤ လဲၤဒ်အံၤ, မၤဒ်အံၤ, ယတမၤဘၣ်, ယကလဲၤလီၤဖဲအံၤလီၤ, ယကအိၣ်လီၤဖဲအံၤလီၤ. တၢ်ဝဲအံၤန့ၣ်မ့ၢ်နီၤ တၢ်အိၣ်သးဒ်န့ၣ်န့ၣ် တဘျီဘျီန့ၣ်အိၣ်ဝဲဒၣ်လၢပတၢ်အိၣ်မူအပူၤ တၢ်လၢပဃုထံၣ်အီၤန့ၣ် ဘၣ်လံ, ဘၣ်လံကဆိဒီးနာ်က့န့ၣ်ဒီး တၢ်လၢပိာ်ထွဲထီၣ်အခံလၢ တၢ်တလူၤပိာ်ထွဲမၤပိာ်ထွဲကစၢ်ယွၤအကလုၢ်, တၢ်ထီလၢကစၢ်ယွၤအဖီခိၣ်ဘၣ်နီၤ. တဘျီဘျီန့ၣ် ယဖိသ့ၣ်တဖၣ် အဝဲသ့ၣ် ပမ့ၢ်တဲအီၤဒၣ်န့ၣ် က့ၤတဲဆၢပှၤ ဒ်သိးလၢအကတိၤအါတၢ်ဘၣ် အထီဒ်န့ၣ်ဒ်န့ၣ်မ့ၢ်နီၤ. ဖဲန့ၣ်န့ၣ် ထီဘိန့ၣ် အပၢ်တဲက့ၤအဝဲသ့ၣ်ဒီး အပၢ်သိၣ်က့ၤအဝဲသ့ၣ်, တၢ်ထီန့ၣ်ဂ့ၤလီၤတၢ်ကူၣ်ဘၣ်ကူၣ်သ့တခါလီၤ. တၢ်အဂၤန့ၣ် တဘၣ်ထီတဂ့ၤန့ၣ် အဝဲတဲသိးက့ၤဝဲဒၣ် အဖိသ့ၣ်တဖၣ်ထီဘိလၢတၢ်ကတိၤဝဲန့ၣ်. အဃိသတးန့ၣ် ယအဲၣ်ဒိးတဲလၢပတၢ်အိၣ်မူပူၤ ပတၢ်လဲၤခီဖျိအပူၤန့ၣ် တၢ်ကွၢ်ဆၢၣ်မဲာ်ဒုးအိၣ်လီၤ. တဘျီဘျီန့ၣ် ပကလီၤဂာ်ဒ်ဒီးသ့ၣ်ခိၣ်ဆၢၣ်လၢအဘၣ်တၢ်ကူၣ်ကွံာ်ပှၤ, ပသးလီၤဘှံးလီၤတီၤ, ပကမဲထီၣ်က့ၤအဂီၢ် ပကဒိၣ်ထီၣ်က့ၤအဂီၢ် ကျဲတအိၣ်ဘၣ်. ဘၣ်ဆၣ် လၢလံာ်စီဆှံအတၢ်ပာ်ဖျါဝဲဒၣ် ပအီထံကစၢ်ဘၣ်နီၤ, ထံကစၢ်လၢပယ့ၣ်သောက်မြစ်လၢအိၣ်လၢတၢ်ခူသူၣ်ဝဲန့ၣ်န့ၣ် အိၣ်ဝဲဒၣ်လၢနၤယၤပပူၤ လၢပမိၢ်ပပၢ်သူၣ်လီၤန့ၢ်ပှၤတၢ်အချံ လၢအမ့ၢ်တၢ်စူၢ်တၢ်နာ်အချံ, အဝဲန့ၣ်ကဘၣ်မ့ၢ်တၢ်လၢအအါထီၣ်ဝဲဒၣ် အဒိၣ်ထီၣ်ဝဲဒၣ်, ဒီးကဘၣ်မ့ၢ်တၢ်လၢအသူၣ်လီၤအသး ဂၢၢ်ဂၢၢ်ကျၢၤကျၢၤ လၢပတၢ်သန့ၤပသးအလီၢ် လၢကဘၣ်မ့ၢ်ကစၢ်ယွၤန့ၣ်လီၤ. အဃိသတး လံာ်ယံးရမံယၤ 17:7-8 နာ်က့သိၣ်လိပှၤ, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဝဲ, ဒီးကမၤအသးဒ်သ့ၣ်လၢအသူၣ်လီၤအသးလၢထံန့ၣ် ထီဘိန့ၣ်ကလါဟ့ဝဲဒၣ်, ထီဘိန့ၣ်အဆၢကတီၢ်ဘၣ်န့ၣ် ကသၣ်ထီၣ်ဝဲဒၣ်, ကကဲထီၣ်စဲဃဲၤ တၢ်ဆိၣ်ဂ့ၤဆိၣ်ဝါလၢပှၤအါဒံအါဂၤအဂီၢ်. အဃိသတးန့ၣ်ဒီး ပဟံးန့ၢ်သကိးသးအတၢ်ဂံၢ်တၢ်ဘါ လၢမုၢ်ဂီၤနၣ်ရံၣ်အံၤ, ပကိုယ်ပိုင် brand ပနီၢ်ကစၢ်ဒၣ်ဝဲန့ၣ် ပအိၣ်ဒီး ပတၢ်မ့ၢ်တၢ် ဒ်ပမ့ၢ်ခရံာ်ဖိတဂၤအသိး, ပဒိၣ်ထီၣ်ဘၣ်လၢခရံာ်ဖိ, ပဝဲတနီၤဒုဒီးလၢ ကျဲတဝာ်မး ပကဲထီၣ်က့ၤပှၤခရံာ်ဖိ, နာ်သက့န့ၣ် ပတၢ်မ့ၢ်တၢ်ဒ်သိးသိးန့ၣ် မ့ၢ်ဒၣ် ပမ့ၢ်ပှၤခရံာ်ဖိလၢကဘၣ်မ့ၢ် ပှၤလၢအစူၢ်အနာ်ကစၢ်ယွၤ ဂၢၢ်ဂၢၢ်ကျၢၤကျၢၤ, ဒီးပသုတထီလၢကစၢ်ယွၤအဖီခိၣ်, ပသုတမၤအါပတၢ်မၤလၢကစၢ်ယွၤအဖီခိၣ်တဂ့ၤ, ဒ်ကစၢ်ယွၤကတိၤတၢ်ဒီးပှၤအသိး ပကမူဒီးမၤသကိးအဂ့ၤကတၢၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးလၢကတီၢ်ဒီးနၣ်ရံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်မူၡ့အါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ နာ်သပှၢ်တၢၢ်လၢကကဲထီၣ်စ့ၢ်ကီးသးဂံၢ်ဘါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပမိၢ်ဒီးပိာ်မုၣ်ကရၢသ့ၣ်တဖၣ်လၢဟ့ၣ်ထီၣ်တၢ်သးဝံၣ်လၢမုၢ်ဃုာ်ဒီးပသရၣ်ဒိၣ်လၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်ဆၢဂ့ၤက့ၤပှၤ မ့ၢ်ဝဲဒၣ်ပသရၣ်မုၣ်ဟဲဆၢစ့ၢ်ကီးန့ၣ်လီၤ. ပှၤလၢတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်, ဒီးတလါညါအံၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ တနံၤညါအံၤအိၣ်စ့ၢ်ကီးဒီးတၢ်အိၣ်ဖှိၣ်တၢ်ထုကဖၣ်ထါသွဲ ဒီးပခိၣ်ပနၢ်ပသရၣ်သမါပဒီပုၢ်ဒီဝဲၢ်သ့ၣ်တဖၣ်လၢကနုာ်လီၤတၢ်ထုကဖၣ်သ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ ပကသ့ၣ်နီၣ်ဘၣ်စ့ၢ်ကီး ပမိၢ်ပိာ်မုၣ်ကရၢတနီၤ လၢအတၢ်လဲၤတၢ်က့ၤအပူၤ, ဒီးလၢအကျါပသ့ၣ်ညါဘၣ်စ့ၢ်ကီးလၢပမၤငြိမ်းထူအမိၢ်နီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါအဃိ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ မုၢ်ယဲၢ်နံၤ ပသ့ၣ်ညါဘၣ်လၢပသရၣ်မုၣ် Jane Nelson အဝဲကဘၣ်ကွဲးအိၣ်ဖျဲၣ်အဖိ ဃုာ်ဒီးပညါဘီၣ်စ့ၢ်ကီးကဘၣ်ထုးထီၣ်ဒၢလီၤ. ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးပသရၣ်သမါသ့ၣ်တဖၣ် လၢကအံးထွဲကွၢ်ထွဲကွဲးကါအီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဖိခွါအဲၣ်တီလိၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးနါဒ့သွံၣ်အတၢ်ဆူးတၢ်ဆါမ့ၢ်ဂ့ၤ, ပမါလၢၢ်အမိၢ် လၢအိၣ်လၢလီၢ်မံခိၣ်တၢ်ဆူးတၢ်ဆါမ့ၢ်ဂ့ၤ, ဃုာ်ဒီးထံမူဖီ, ဃုာ်ဒီးဝါၡတံၢ်မိၣ် လၢအဝဲဘၣ်ကွဲးကါမဲာ်ချံမ့ၢ်ဂ့ၤ, တၢ်ခဲလၢာ်ကဘၣ်လီၢ်ဘၣ်စးအဂီၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢအပူၤကွံာ် တၢ်ထုကဖၣ်ဂ့ၢ်သ့ၣ်တဖၣ် လၢဘၣ်တၢ်ပာ်ဖျါထီၣ်အီၤ အိၣ်စ့ၢ်ကီးဝဲအါမးစ့ၢ်ကီးန့ၣ်လီၤ. အဃိဒ်သးစီဆှံထိးဘၣ် ပသရၣ်မုၣ်အသိး ဘါထုကဖၣ်ဝဲသ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ တနံၤညါအံၤ ပှၤလၢလဲၤတၢ်က့ၤတၢ်သ့ၣ်တဖၣ် ဒီးပသရၣ်မုၣ်မူၡ့အါနီၢ်ကစၢ်ဒၣ်ဝဲ လၢတၢ်လဲၤတၢ်က့ၤ လၢတၢ်သိၣ်လိနဲၣ်ယုၤက့ၤ သူၣ်စၢ်သးဘီၣ်သ့ၣ်တဖၣ်အပူၤစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ ပစံးဘျုးဘၣ်စ့ၢ်ကီးကစၢ်ယွၤအဘျုးအဖှိၣ်လၢဆိၣ်ဂ့ၤပှၤ အိၣ်ဒီးပှၤ ပတၢ်ဘူၣ်တၢ်ဘါလဲၤအသးဂ့ၤဘၣ်အဃိန့ၣ်လီၤ. ပစံးဘျုးဘၣ်က့ၤပသရၣ်သရၣ်မုၣ်သ့ၣ်တဖၣ်လၢဆှၢယွၤပှၤဂီၢ်မုၢ်လၢတၢ်ဘူၣ်တၢ်ဘါတဘျီညါအံၤမ့ၢ်ဂ့ၤ, ဒီးပစံးဘျုးဘၣ်က့ၤပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးယွၤပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤ ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, ဟဲဒီးဟ့ၣ်ဆၢဟ့ၣ်ကတီၢ်လၢကစၢ်သးဘိယွၤ, နာ်သပှၢ်တၢၢ်လၢကစၢ်သးဘိယွၤကဆိၣ်ဂ့ၤက့ၤသုစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပစံးဘျုးဘၣ်ဆိစ့ၢ်ကီး ပသရၣ်မုၣ်လၢကဘါထုကဖၣ်လၢပဂီၢ်မ့ၢ်ဂ့ၤ, ပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးအဝဲသ့ၣ်ဒိၣ်မးစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤပဝဲကိးဂၤဒဲး, ဒီးတကးဒံးဘၣ်အမဲာ်ညါ နာ်သပှၢ်တၢၢ်လၢကစၢ်ယွၤဆိၣ်ဂ့ၤသုလဲၤတၢ်ဒီးသု, ဒီးသုကအိၣ်ဒီးသးတၢ်မုာ်တၢ်ခုၣ်သးတၢ်ဃူတၢ်ဖိးဟဲလၢယွၤ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ပကရူၢ်သကိး ပမီထိၣ်မ့ၢ်ဝံၤဒီးတၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤ, ဒီးပသရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်မ့ၢ်ဝံၤ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃ့မဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ပဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ်တၢ်သးကညီၤပာ်သးအိၣ်စီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃ့လၤအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ် လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးလီၤ. စံးဘျုးဘၣ်ပၢ်သးဘိယွၤဒိၣ်နီၢ်မးလီၤ. မ်ကစၢ်သးဘိယွၤမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤအဃၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပမ့မ့ၢ်ဖိဂံၢ်စံးဘါစၢ်သနာ်က့န့ၣ် နအဲၣ်ပှၤလၢနတၢ်အဲၣ်အထူအယိာ်, ဒီးနမိၢ်ပှၢ်လၢနဘျုးနတၢ်ဆိၣ်ဂ့ၤသ့ၣ်တဖၣ် ထီဘိဒီးထီဘိဒီးဘိယူၢ်ဃီအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးဒံး မုၢ်တဂီၤညါအံၤ ကစၢ်အဖိမုၣ် လၢအဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်အမ့ၢ် ကစၢ်အဖိမုၣ် ဖိမုၣ်သးစၢ်လီၤ. ပထံၣ်လၢအဝဲန့ၣ် သးဆူၣ်လၢကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးအဲၣ်ဖိလံၤသ့ၣ်တဖၣ်, ဒီးထီဘိဒီးထီဘိ ဘိၣ်ဘံဘှဲဖိလံၤသ့ၣ်တဖၣ်လၢတၢ်ထုကဖၣ်, ဒီးကတဲာ်ကတီၤသးလၢ ကစၢ်အကလုၢ်ကထါသ့ၣ်တဖၣ်အပူၤအသိးန့ၣ်, ပၢ်ဧၢ, ပၢၤအီၤ ဒုးနၢ်ပၢၢ်အီၤ ဒုးကူၣ်သ့အီၤ ဒုးစံးဒုးကတိၤအီၤ, ဒီးမုၢ်တဂီၤညါအံၤဒၣ်လဲာ် လၢကဘၣ်လဲၤလၢ တၢ်အိၣ်ဖှိၣ်တဖှိၣ် လၢကဘၣ်ဟ့ၣ်ခီဟ့ၣ်နီၤ တၢ်လၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်အပူၤစ့ၢ်ကီးပၢ်ဧၢ, ပၢၤအီၤဆှၢအီၤ ဒီးကလဲၤတူၢ်ဘၣ်ဝဲဂ့ၤဂ့ၤဘၣ်ဘၣ်, ဒီးကဟ့ၣ်ခီဟ့ၣ်နီၤဘၣ်တၢ်ဂ့ၤဘၣ်ဘၣ်အဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤအီၤ, ဒီးစ့ၢ်ကီးဒံး ဖိမုၣ်ဖိခွါလၢ ဘၣ်အိၣ်တ့ၢ်လၢတၢ်လီၢ်ခံစ့ၢ်ကီးပၢ်ဧၢ, အံးထွဲကွၢ်ထွဲဒီးပၢၤဒီးဆှၢန့ၢ်အီၤစ့ၢ်ကီးန့ၣ်တက့ၢ်. ဒီးစံးဘၣ်စ့ၢ်ကီးပသရၣ်ဟ့ၣ်သါ ပနာ်သပှၢ်ပှၢ်လၢကဟဲက့ၤတုၤဝဲဂ့ၤဂ့ၤဘၣ်လံအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ်ပၢ်ဧၢ, စံးဘၣ်စ့ၢ်ကီး ပဒီပုၢ်ဝဲၢ်မုၣ် ပူၤဒ့မုၣ် လၢပၢလီၤဆ့ၣ်နီၤစ့ၢ်ကီးန့ၣ်လီၤ. ဟ့ၣ်ဘၣ်အီၤလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးအိၣ်ဒီးတၢ်ပညိၣ်တၢ်တိာ်တၢ်မုၢ်လၢ်သ့ၣ်တဖၣ်အပူၤအသိးန့ၣ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်အီၤဒ်တၢ်ဘၣ်ကစၢ်သးဘိယွၤအသး, ဒီးဒ်န့ၣ်အသိး တၢ်လၢမၤတံာ်တာ်အီၤ လၢ ကိးပူၤအလဲပူၤသ့ၣ်တဖၣ်အံၤန့ၣ် ဝံသးစူၤလီၤပၢ်ဧၢ, သးကညီၤထိၣ်ဘၣ်အီၤ မၤဘျါက့ၤအီၤ ကဒိးန့ၢ်ဘၣ်က့ၤဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီ လၢလၢပှဲၤပှဲၤလၢဟဲလၢကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ ပစံးဘျုးနၤဒိၣ်နီၢ်မးလီၤ. မုၢ်တနံၤညါအံၤန့ၣ် ကစၢ်အဖိမုၣ်ဖိခွါလၢပတသ့ၣ်ညါထွဲအီၤသ့ၣ်တဖၣ် လၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကအိၣ်ဝဲဒၣ်လၢမုၢ်တနံၤညါအံၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. တဂၤလၢအသနၢၣ် တဂၤလၢအလီၢ် တဂၤလၢအတၢ်အိၣ်မူဒၣ်ဝဲစုာ်စုာ်ပူၤပၢ်ဧၢ, နဆှၢတ့ၢ်လံ, နအံးထွဲကွၢ်ထွဲတ့ၢ်လံအဂ့ၤကတၢၢ်အသိး ခါဆူညါစ့ၢ်ကီးအိၣ်ဒီးလၢတၢ်ဒီးပၢၤအီၤဆှၢအီၤ ဆိၣ်ဂ့ၤအီၤ ထူၣ်စုနဲၣ်ကျဲအီၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အီၤမ့ၢ်သ့လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးကစၢ်အဖိမုၣ်ဖိခွါသ့ၣ်တဖၣ်လၢချုးန့ၢ်ဝဲဒၣ်နံၣ်အိၣ် မုၢ်နံၤသးခု တၢ်ဖျီဆၢက့ၤ အလီၢ်အဝီသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်အီၤမ့ၢ်သ့တၢ်အိၣ်မူထူထူတီတီကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပှၤမုၢ်တနံၤညါအံၤ ပှၤလၢကဘၣ်လဲၤတၢ်က့ၤတၢ်သ့ၣ်တဖၣ် ပၢၤအီၤဆှၢအီၤ အံးထွဲကွၢ်ထွဲအီၤ ဒ်အမ့ၢ်သ့ဆၢလဲၤတၢ်အလီၢ်န့ၣ် ကလဲၤတူၢ်ဘၣ်ဝဲဂ့ၤဂ့ၤဘၣ်ဘၣ် ကိးဒံးနီၢ်ဂၤဒဲးအဖီခိၣ် ဝံသးစူၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်ပၢ်ပခိၣ်ပနၢ် ပမုၢ်ဂၢ်ဖါတံၢ်ပဖံဖု လၢမံၤတူၢ်ပှၢ်တီၤအဆၢကတီၢ်, ဒီးပသ့ၣ်ညါလီၤ အမ့ၢ်သ့ၣ်တဖၣ်န့ၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့ၣ်တဖၣ်အံၤန့ၣ် တလၢပှဲၤဒီးအမ့ၢ်သ့ၣ်တဖၣ်လၢၤဘၣ်. သနာ်က့ပထံၣ်လၢအမ့ၢ်သ့ၣ်တဖၣ်န့ၣ် မ့ၢ်မးကစၢ်အဖိမုၣ်ဖိခွါ လၢမုၢ်လၢ်တၢ်လၢနၤ, သန့ၤသးလၢနၤ, ပာ်ဂံၢ်ပာ်ဘါနၤသ့ၣ်တဖၣ်န့ၣ်လီၤ. ပၢ်ဧၢ, လၢကစၢ်သးဘိယွၤအတၢ်လုၢ်ဟံၣ်ပူၤစ့ၢ်ကီးအိၣ်ဝဲ, ဒီးလၢဆဲးကျိးန့ၢ်တၢ်အိၣ်ပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်တထံၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲးသနာ်က့န့ၣ် အဝဲမ့ၢ်သ့ၣ်တၢ်အိၣ်မူ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဟ့ၣ်ဘၣ်ဒံးအဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီ လၢတနံၤဂီၢ်တနံၤဂီၢ်, ဒီးဆိၣ်ဂ့ၤဘၣ်စ့ၢ်ကီးဒံးဖိလံၤ လၢအံးထွဲကွၢ်ထွဲအဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပဝဲဆူးပှၤဆါသ့ၣ်တဖၣ်လီၤ. လၢဟံၣ်လၢဃီ တၢ်ဆါဟံၣ်တၢ်ဆါဒၢး လၢခိပှၢ်လၢ်ကျါအိၣ်အါမးန့ၣ်လီၤ. ပၢ်ဧၢ, ဝံသးစူၤလီၤ သးကညီၤဘၣ်က့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ထိးဒီးမၤဘျါဘၣ်က့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ပၢ်ဧၢ, တနီၤနီၤပထံၣ်ဘၣ်လီၤ ဘၣ်ကွၢ်ဆၢၣ်မဲာ်ဝဲဒၣ် ကီခဲ ကိၢ်အူကိၢ်ကဲ တကံတကး ဆါနးမးလီၤ. အဃိပၢ်ဧၢ, သးကညီၤဘၣ်က့ၤ ကစၢ်အဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲး, ကဒိးန့ၢ်ဘၣ်က့ၤဝဲ တၢ်ကိညၢ်က့ၤ, တၢ်ဘျါက့ၤသး, တၢ်မုာ်က့ၤ, လၢဟဲက့ၤလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးကညီၤ ဒီးမၤစၢၤဘၣ် အဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီး တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးစ့ၢ်ကီးန့ၣ်လီၤ. ပၢ်ဧၢ, သနာ်က့ပစံးဘျုးနၤဒိၣ်နီၢ်မး လၢနဟ့ၣ်ပှၤ ကသံၣ်သရၣ်သရၣ်မုၣ်သ့ၣ်တဖၣ်လၢအဂ့ၤ လၢကထံၣ်န့ၢ်ဘၣ်ဝဲတၢ်ဆူးတၢ်ဆါအဆၢအဃိ တၢ်ဘျုးလီၤ. ဒီးဆိၣ်ဂ့ၤဘၣ်စ့ၢ်ကီး ကသံၣ်သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်အံၤကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအံးထွဲကွၢ်ထွဲကစၢ်အဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်တၢ်အီၣ်တၢ်အီလၢမ့ၢ်သ့ၣ်အီၣ်ဝဲ, ဆိၣ်ဂ့ၤဘၣ်ကသံၣ်ဖီၣ်ကသီဖီၣ်လၢမ့ၢ်သ့ၣ်စူးကါဝဲကိးမံၤကိးမံၤဒဲးန့ၣ်တက့ၢ်. အဂ့ၢ်ဒ်လဲၣ်ပသ့ၣ်ညါဘၣ်န့ၣ်လီၤ. ကသံၣ်ဖီၣ်ကသီဖီၣ်သ့ၣ်တဖၣ်အံၤန့ၣ် အိၣ်ဒီး side effect သ့ၣ်တဖၣ်အဃိပၢ်ဧၢ, ဝံသးစူၤလီၤ. ဆိၣ်ဂ့ၤဘၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်အံၤန့ၣ် သုတကဲထီၣ်တၢ်ဂ့ၢ်ကီလၢအမ့ၢ်သ့ၣ်အဂီၢ်တဂ့ၤ. မ့ၢ်တခီန့ၣ် ကမ့ၢ်က့ၤဒၣ်ဝဲ တၢ်ဆိၣ်ဂ့ၤလၢဟဲလၢကစၢ်သးဘိယွၤအအိၣ် လၢကမၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. ပညါစီၤကဝ့ၤဖံ ဝဲလၢတၢ်လဲၤတၢ်က့ၤအပူၤ, ဒီးပသ့ၣ်ညါဘၣ်လၢခဲအံၤန့ၣ်တၢ်ဘၣ်အီၤ တမုာ်ကဲၤဆီဘၣ်အပူၤ ပၢ်ဧၢ, သးကညီၤက့ၤအီၤ, ဟ့ၣ်ဂံၢ်ဟ့ၣ်ဘါ ဒုးအိၣ်ဆူၣ်ဒုးအိၣ်ချ့က့ၤအီၤ စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ပညါသ့ၣ်တဖၣ်လၢ အတၢ်ကဟဲက့ၤတခီစ့ၢ်ကီး တဆီဘၣ်တဆီန့ၣ် ကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးပသ့ၣ်နီၣ်ဘၣ်စ့ၢ်ကီး ပဒ့မုၣ်ဖိတၢ်ထံမိၢ် ကလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်လၢဖိခွါအဂံၢ်ဘါအဖီခိၣ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးအကျါလီၤ. ပပုၢ်ဒ့မုၣ် ဝါၡတံအမိၢ်လီၤ. အဝဲ မဲာ်ချံ အတၢ်ဘၣ်ကွၢ်ဆၢၣ်မဲာ် အတၢ်တူၢ်ဘၣ်သ့ၣ်တဖၣ်အံၤန့ၣ် ပတနၢ်ပၢၢ်ဘၣ်. အဃိပဒိးအၢၣ်လီၤလၢကစၢ်သးဘိယွၤအစုပူၤလၢလၢပှဲၤပှဲၤ လၢတၢ်ကူစါယါဘျါသးပူၤ လၢကဘၣ်ကွဲးဝဲသ့ၣ်တဖၣ်န့ၣ် ကလဲၤသးလၢအဂ့ၢ်အဝီဘၣ်လီၤဘၣ်စးအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤက့ၤအီၤ, ဒီးကဘျါက့ၤအဂ့ၤဂ့ၤဘၣ်ဘၣ်အဖီခိၣ်အဂီၢ် ဝံသးစူၤ ဆိၣ်ဂ့ၤသးကညီၤမၤစၢၤက့ၤအီၤစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢပနီၢ်ဘီ မုၢ်ယဲၢ်နံၤသရၣ်သ့ၣ်အီၤလၢ ကဘၣ်ထုးထီၣ်က့ၤဝဲအဒၢလီၢ်အပူၤစ့ၢ်ကီးန့ၣ် ပၢ်ဧၢ, ဆိၣ်ဂ့ၤဘၣ် ကသံၣ်သရၣ်သရၣ်လၢ ကအံးထွဲကွၢ်ထွဲအီၤ ကကွဲးအီၤကိးဒံနီၢ်ဂၤဒဲး တၢ်ခဲလၢာ်ကလဲၤသးလၢအဂ့ၢ်အဝီန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, အဂ့ၢ်ဒ်လဲၣ်အဝဲ ခီဖျိလၢအဖိဆံးအဃိမ့ၢ်ဂ့ၤ, ခီဖျိလၢ စပံးသံသတ့ၢ်အဃိမ့ၢ်ဂ့ၤ, ကွဲးတ့ၢ်လံအသးအိၣ်ဝဲဒၣ် သၢဘျီလံအဖီခိၣ်အဂီၢ်န့ၣ် ပထံၣ်လၢကသံၣ်သရၣ်သရၣ်မုၣ်သ့ၣ်တဖၣ်န့ၣ် ဆိကမိၣ်တၢ်လၢအဝဲအဂီၢ် အဂ့ၤကတၢၢ် ဒီးမၤဝဲအဂ့ၤကတၢၢ်အဖီခိၣ်အသိးန့ၣ် ပၢ်ဧၢ, တၢ်ကွဲးတဘျီညါအံၤစ့ၢ်ကီးန့ၣ် တၢ်ခဲလၢာ်ကလဲၤသးလၢအဂ့ၢ်အဝီ ဘၣ်လီၤဘၣ်စးန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ် တၢ်အပီအလီလၢမ့ၢ်သ့ၣ်ကဘၣ်သူစွဲဝဲ ကိးမံၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးန့ၣ် ပဒီပုၢ်ဒီဝဲၢ်ဖိပလံၤသ့ၣ်တဖၣ်လၢဟါမၢ်တၢ်ဒဲးတၢ်လီၢ်အယံၤလီၤ. တုၤဃီၤလၢထံဆၢကီၢ်ဆၢ, တုၤဃီၤလၢထံဂုၤကီၢ်ဂၤ, ဒီးတနီၤဒၣ်လဲာ်လဲၤအိၣ်လဲၤဆိးဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ဖဲအဝဲမ့ၢ်သ့ၣ်တူၢ်အိၣ်တၢ်ဆိးတၢ်အလီၢ်န့ၣ် အိၣ်ဒီးအီၤလဲၤတၢ်ဒီးအီၤ ပၢၤအီၤ ဆှၢအီၤ, ဒီးကပူၤဖျဲးဒီးတၢ်လၢအတဂ့ၤတဝါ, တၢ်လၢကမၤဟးဂီၤ အဝဲမ့ၢ်သ့ၣ်တၢ်အိၣ်မူ ကပူၤဖျဲးဒီး တၢ်လၢအတဂ့ၤတဘၣ်အကလုာ်ကလုာ်အမျိုးမျိုးန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, ဒီးတဒၢဃာ်အီၤမ့ၢ်သ့ၣ်တၢ်အိၣ်မူ, ပၢဘၣ်အီၤမ့ၢ်သ့ၣ်တၢ်အိၣ်မူ, ဒီးအီၤမ့ၢ်သ့ၣ်တၢ်အိၣ်မူစ့ၢ်ကီး ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, သန့ၤအသးလၢကစၢ်သးဘိယွၤအအိၣ်, အတၢ်မုၢ်လၢ်လိၤလိၤန့ၣ် ကမ့ၢ်ဒၣ်ဝဲလၢကစၢ်သးဘိယွၤန့ၣ် ဆိၣ်ဂ့ၤသးကညီၤ မၤစၢၤဒီးပၢဒီးဆှၢဘၣ် အီၤမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်နီၣ်ဘၣ်စ့ၢ်ကီး ဖိပလံၤတနီၤ, ပဒီပုၢ်ဒီဝဲၢ်တနီၤ လၢအလဲၤဖံးလိမၤလိတၢ် လၢတၢ်လီၢ်အယံၤ တုၤဃီၤလၢထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ပသ့ၣ်ညါလီၤ ပတီၢ်ထီထီၣ်ကွ့ၢ်ကွ့ၢ်အဖီခိၣ်န့ၣ် အလံာ်လဲၢ်သ့ၣ်တဖၣ်စ့ၢ်ကီး ကကီဝဲဒၣ်လၢအမ့ၢ်သ့ၣ်အဂီၢ်, ဒီးခီဖျိလၢ တၢ်ကတိၤတဒ်သိးလိာ်အသးအဖီခိၣ်စ့ၢ်ကီး အမ့ၢ်သ့ၣ်တဖၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကအိၣ်ဝဲ, အဃိပၢ်ဧၢ, ဟ့ၣ်ဘၣ်အမ့ၢ်သ့ၣ် တၢ်သူၣ်စူၤသးစူၤ, ဒီးဟ့ၣ်ဘၣ်အမ့ၢ်သ့ၣ်လၢ သးလၢ ကဂုာ်ကျဲးစၢးတၢ်အဂ့ၤကတၢၢ်, ဒီးလံာ်လဲၢ်လၢအမ့ၢ်သ့ၣ်ဘၣ်မၤလိဝဲသ့ၣ်တဖၣ်န့ၣ် ကနၢ်ပၢၢ်ဝဲအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်, ဒီးကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတနံၤဘၣ်တနံၤန့ၣ် ကဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်အဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးလၢဒ်သိးအံၤအဖီခိၣ်န့ၣ် ပသ့ၣ်ညါလၢ တၢ်လၢာ်ဘူၣ်လၢာ်စ့သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါအါဂီၢ်ဂီၢ်အဖီခိၣ်, ပနာ်သပှၢ်ပှၢ် လၢကစၢ်သးဘိယွၤအသုးကျဲၤကတဲာ်ကတီၤန့ၢ်လၢ အမ့ၢ်သ့ၣ်ဂီၢ်ဂ့ၤကတၢၢ်အဃိ ပၢ်ဧၢ, တၢ်ဘျုးလီၤ. ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဖိပလံၤတနီၤလၢအိၣ်ဒီးတၢ်စိာ်မဲာ်စိာ်နါ, ဒီးသးအိၣ်လဲၤမၤလိတၢ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အဖီခိၣ်စ့ၢ်ကီး သးအိၣ်မၤလိအါထီၣ်တၢ်အဖီခိၣ်, ကမၤလိဘၣ်တၢ်အဖီခိၣ် ပၢ်ဧၢ, ဝံသးစူၤလီၤ. သုးကျဲၤကတဲာ်ကတီၤလၢ်န့ၣ် အမ့ၢ်သ့ၣ်ဂီၢ်ဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢဖိပလံၤသူၣ်စၢ်သးဘီၣ်တနီၤလီၤ. အမ့ၢ်သ့ၣ်တဖၣ်န့ၣ် သးအိၣ်မၤလိတၢ် သနာ်က့ ခီဖျိလၢတၢ်တလၢတပှဲၤအဖီခိၣ်န့ၣ် အိၣ်ဝဲဒၣ်အဖီခိၣ် ပၢ်ဧၢ, ဝံသးစူၤလီၤ. သုးကျဲၤကတဲာ်ကတီၤန့ၢ်ဘၣ်န့ၣ် ဖိပလံၤသူၣ်စၢ်သးဘီၣ်သ့ၣ်တဖၣ်အံၤအဂီၢ် အဂ့ၤကတၢၢ် လၢသးအိၣ်ဆၢမၤလိဘၣ်တၢ်အသိးန့ၣ် ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်အဖီခိၣ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, အရ့ဒိၣ်ကတၢၢ်လၢအမ့ၢ်သ့ၣ်တၢ်အိၣ်မူ ကမ့ၢ်ဒၣ်ဝဲဖိမုၣ်ဖိခွါသ့ၣ်တဖၣ်လၢ ပာ်ဒိၣ်ကစၢ်သးဘိယွၤ, သ့ၣ်ညါယွၤလၢကစၢ်သးဘိယွၤ အသူၣ်ကံၢ်သးလဲပူၤလၢလၢပှဲၤပှဲၤ, ကအိၣ်ဒီးတၢ်နာ်ကစၢ်သးဘိယွၤ ဂၢၢ်ဂၢၢ်ပျၢၤပျၢၤအဖီခိၣ် ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး မုၢ်မဆါတနံၤညါအံၤ ပထံပကီၢ်တၢ်အိၣ်သးလီၤ တမုာ်တခုၣ်ဘၣ်. သနာ်က့ပၢ်ဧၢ, ပစံးဘျုးနၤဒိၣ်နီၢ်မးလၢ နမုာ်လၢပဂီၢ်ထီဘိအဃိတၢ်ဘျုးလီၤ. ခီဖျိလၢပထံပကီၢ်တၢ်အိၣ်သးအဃိသတးအံၤန့ၣ် ပထံၣ်ဘၣ်လၢ ပထံဖိကီၢ်ဖိ ပဒူဖိသဝီဖိသ့ၣ်တဖၣ်အံၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ် အိၣ်ဝဲဒၣ်အါမး, တနီၤနီၤဒၣ်လဲာ် တၢ်လီၤမၢ်ဖးဒိၣ် အိၣ်ဝဲဒၣ်လၢအဟံၣ်ပူၤ, တနီၤနီၤန့ၣ် က့ၣ်ဂီၤဟးဂီၤကွံာ်ဝဲဒၣ် အိၣ်ဝဲဒၣ်, တနီၤနီၤန့ၣ် ဘၣ်ဒိဘၣ်ထံးအိၣ်ဝဲဒၣ်အကလုာ်ကလုာ်မံၤမံၤအဖီခိၣ်ပၢ်ဧၢ, ဝံသးစူၤလီၤ. တီခိၣ်ရိၣ်မဲဘၣ်က့ၤန့ၣ် ပထံပကီၢ်, မၤဘၣ်လီၢ်ဘၣ်စးဘၣ်က့ၤန့ၣ် ပထံပကီၢ်, ဒီးပထံပကီၢ်တဘ့ၣ်အံၤန့ၣ် ကမုာ်ကခုၣ်က့ၤဝဲ, ကအိၣ်ဆူၣ်အိၣ်ချ့က့ၤဝဲ, ကသူၣ်ဖှံသးညီက့ၤဝဲ, ဒီးတၢ်လၢအတဂ့ၤတဝါလၢအဒိၣ်ဘၢပထံပကီၢ်အံၤန့ၣ် ပၢ်ဧၢ, ကလီၤအီၣ်ကွံာ်ဒီးကလီၤမၢ်ကွံာ်ဝဲအဖီခိၣ်, ဝံသးစူၤ မၤဟါမၢ်ကွံာ်န့ၢ်ပှၤစ့ၢ်ကီးန့ၣ်တက့ၢ်. ဒီးဆ့မးစ့ၢ်ကီး ပဝဲထံဖိကီၢ်ဖိသ့ၣ်တဖၣ်လီၤ. လၢအကျါန့ၣ် ပဝဲလၢအစူၢ်က့ၤနာ်က့ၤနၤသ့ၣ်တဖၣ်အံၤစ့ၢ်ကီး အိၣ်ဝဲဒၣ်အဖီခိၣ်, လၢတၢ်ဂ့ၢ်ဒ်သိးအံၤအဖီခိၣ်န့ၣ် ပသုတသးဟးဂီၤတဂ့ၤ, ပကမ့ၢ်ဒၣ်ဝဲ ကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်က့ၤတၢ်လၢကစၢ်သးဘိယွၤအအိၣ်လိၤလိၤ, အိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ, ပသးသုတကဒံကဒါဒံဝ့ၤဒံဝီၤလၢ တၢ်ဂ့ၢ်သ့ၣ်တဖၣ်အံၤအဖီခိၣ်လၢၤတဂ့ၤန့ၣ် ပၢ်ဧၢ, ပၢဘၣ်က့ၤ ပထံဖိကီၢ်ဖိသ့ၣ်တဖၣ်အံၤ အတၢ်အိၣ်မူကိးဒံနီၢ်ဂၤဒဲး, ဒီးပထံဖိကီၢ်ဖိ လၢအတသ့ၣ်ညါဒံးနၤဒၣ်လဲာ်န့ၣ် ပၢ်ဧၢ, ကမ့ၢ်က့ၤဒၣ်ဝဲကစၢ်အဖိမုၣ်ဖိခွါ လၢသ့ၣ်ညါက့ၤနၤ, ပလၢၢ်ဘၣ်က့ၤနၤ, အၢၣ်လီၤတူၢ်လိာ်က့ၤနၤလၢတၢ်အသူၣ်ကံၢ်သးလဲပူၤကိးဒံနီၢ်ဂၤဒဲးအဖီခိၣ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးလၢပထံလီၢ်ကီၢ်ပူၤအံၤ တၢ်မူၤတၢ်ဘှီး တၢ်လၢအတဂ့ၤတဝါသ့ၣ်တဖၣ်အံၤ အိၣ်ဝဲကလုာ်ကလုာ်မံၤမံၤအဖီခိၣ်အံၤန့ၣ် မၤဟါမၢ်န့ၢ်က့ၤပှၤစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပထံဖိကီၢ်ဖိ ပဒူဖိသဝီဖိ ပခိၣ်ပနၢ်တနီၤ ခီဖျိလၢအဲၣ်ဘၣ်ထံကီၢ်အဃိန့ၣ် ဟ့ၣ်လီၤအသးလၢ တၢ်အဂ့ၤကတၢၢ်အဖီခိၣ်အံၤန့ၣ် ပၢ်ဧၢ, အဝဲသ့ၣ်တၢ်အိၣ်မူန့ၣ် တအိၣ်တဒၢလၢ ကစၢ်သးဘိယွၤအခီၣ်ထံးမဲာ်ညါဘၣ်, ဒီးတဒၢဘၣ်အဝဲသ့ၣ်တၢ်အိၣ်မူ, ဒီးဒုးပူၤဖျဲးဘၣ်အဝဲသ့ၣ်တၢ်အိၣ်မူလၢ တၢ်ကွၢ်ဟုၣ်ကွၢ်စူၣ်, တၢ်ဘၣ်တၢ်ပာ်ဒ့ၣ်ပာ်ကမၣ်, ဒီး ဖဲအဝဲသ့ၣ် တုၤအိၣ်တၢ်ဆိးတၢ်အလီၢ်န့ၣ် အိၣ်ဒီးအီၤလၢတၢ်ဒီပၢအီၤ, ဆိၣ်ဂ့ၤဘၣ်အဝဲသ့ၣ်ဂ့ၤဂ့ၤကျဲစ့ၢ်ကီးန့ၣ်တက့ၢ်. ဒီးတနီၤနီၤဒုန့ၣ်ဘၣ်တၢ်ဖီၣ်ဃာ်စၢဃာ်အဖီခိၣ်, ပၢ်ဧၢ, ကဟးထီၣ်ဘၣ်က့ၤဝဲ အဆိအချ့ကိးဒံနီၢ်ဂၤဒဲးအဖီခိၣ် အအိၣ်သးဆိၣ်ဂ့ၤဘၣ်န့ၣ်တက့ၢ်. ဒီးလၢတၢ်အိၣ်သးဒ်အံၤအဖီခိၣ်န့ၣ် ပထံၣ်ဘၣ်လၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်အီၣ်တလၢကူတလၢအဖီခိၣ်စ့ၢ်ကီး, ဆိၣ်ဂ့ၤဘၣ်က့ၤ ပဟံၣ်ဒူၣ်ဃီထၢ တနီၤနီၤလၢဘၣ်လဲၤခီဖျိတၢ်ဒ်သိးအံၤအဖီခိၣ်အံၤန့ၣ် ပဒိးန့ၢ်ဘၣ်ဝဲတၢ်ဆိၣ်ဂ့ၤဂ့ၤဂ့ၤကျဲ လၢဟဲလၢကစၢ်သးဘိယွၤအအိၣ်အဂီၢ် အိၣ်သးဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးလီၤ. လၢတၢ်အိၣ်သးဒ်အံၤအဖီခိၣ် နကတဲာ်ကတီၤန့ၢ်ပှၤ နဖိနလံၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ သူၣ်အိၣ်သးအိၣ်တၢ် အဲၣ်မၤဂ့ၤမၤစၢၤတၢ်, ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲအဂ့ၤကတၢၢ်, ဒီးမၤဝဲအဂ့ၤကတၢၢ်, ဒီးဟ့ၣ်မၤဘူၣ်မၤတီၢ်လီၤတၢ်အဂ့ၤကတၢၢ်အဖီခိၣ်န့ၣ် ပၢ်ဧၢ, အံးထွဲကွၢ်ထွဲဘၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲး, ဟ့ၣ်ဘၣ်က့ၤအဝဲသ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးခီဖျိလၢဟ့ၣ်မၤဘူၣ်မၤတီၢ်လီၤတၢ်အဃိ တၢ်လၢအလီၤစှၤသ့ၣ်တဖၣ်အံၤအဖီခိၣ်န့ၣ် မၤဆိၣ်ဂ့ၤအါထီၣ်ဘၣ်န့ၢ်အဝဲသ့ၣ်အါအါဂီၢ်ဂီၢ်, ဒီးကဟ့ၣ်မၤဘူၣ်ဘၣ်ဒံးတၢ် ဒ်အသးဆၢဟ့ၣ်ဝဲအသိး ကဟ့ၣ်ဘၣ်ဒံးဝဲဂ့ၤကျဲအဖီခိၣ်အီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ် သုးကျဲၤတၢ်လၢတၢ်ဘၢၣ်စၢၤသ့ၣ်တဖၣ်စ့ၢ်ကီး, ကသုးကျဲၤဘၣ်ဝဲအဂ့ၤကတၢၢ်, ဒီးကတုၤဃီၤဘၣ်ဝဲလၢပှၤလၢအလိၣ်ဘၣ် ကစၢ်သးဘိယွၤတၢ်မၤစၢၤသ့ၣ်တဖၣ်အံၤအအိၣ် ဂ့ၤကျဲအဖီခိၣ်စ့ၢ်ကီး ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးန့ၣ် တၢ်ဟးဖီၣ်တၢ် လၢ 18 နံၣ်တုၤလၢ 35 နံၣ်ဘၢၣ်ကဝီၤသ့ၣ်တဖၣ်အံၤစ့ၢ်ကီး, ကလီၤတၢ်ဂ့ၢ်တခါအံၤစ့ၢ်ကီးန့ၣ် ကလီၤမၢ်ကွံာ်ဝဲလၢဆိချ့ဖီခိၣ်အီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးန့ၣ် ပကလုာ်ဒူၣ် သိၣ်ဒူသ့ၣ်တဖၣ် ထံၣ်ဘၣ်လၢကိးနံၤဒဲး လၢတၢ်တိဖျိအပူၤစ့ၢ်ကီး အိၣ်ဒီးအီၤလၢတၢ်ဒီးအံးထွဲကွၢ်ထွဲအီၤ, ဟ့ၣ်မၤအီၤသ့ၣ်သးသဒ့ၣ်လၢအဂ့ၤ, ဒီးကအိၣ်ဒီးတၢ်ထံၣ်လၢအဆှံ, ဒီးအီၤသ့ၣ်တဖၣ်စ့ၢ်ကီးန့ၣ် ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်ဒိကနၣ်လိာ်သး, ကအိၣ်ဒီးတၢ်ဆီၣ်လီၤသးအဖီခိၣ်အီၤ ဆိၣ်ဂ့ၤဘၣ်, ဒီးကတိဖျိမၤနၢၤဘၣ်တၢ်ဒီးကစၢ်သးဘိယွၤ အဂံၢ်အဘါအဂီၢ် ဆိၣ်ဂ့ၤသးညီမၤစၢၤဘၣ်, အဒိၣ်ကတၢၢ်လီၤအီၤသ့ၣ်တၢ်အိၣ်မူ, ကပူၤဖျဲးဒီးတၢ်လၢတဂ့ၤဝါ, တၢ်အိၣ်မူအိၣ်ဘှီးသ့ၣ်တဖၣ်အံၤအဖီခိၣ်စ့ၢ်ကီး ဆိၣ်ဂ့ၤသးညီမၤစၢၤဘၣ်ဒံးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ယၤတဖျၢၣ်သ့ၣ်တဖၣ်အံၤန့ၣ် သုတဒိၣ်စိလၢအီၤသ့ၣ်သူၣ်ကံၢ်သးလဲပူၤတဂ့ၤအဖီခိၣ်အီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. အကျါလီၤ ပဝဲပှၤကညီတကလုာ်လီၤ ကအိၣ်က့ၤဒီးတၢ်နၢ်ပၢၢ်လိာ်သး, ကအိၣ်က့ၤဒီးတၢ်ဃူတၢ်ဖိး အဒိၣ်ကတၢၢ်လီၤ. ကမ့ၢ်က့ၤဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢ ထံၣ်သ့ၣ်ညါက့ၤနၤ, ဒိးပၢဒိးဆှၢဒိးအၢၣ်လီၤက့ၤ အဝဲသ့ၣ်နီၢ်ခိနီၢ်သး လၢလၢာ်ဆ့လၢ ကစၢ်သးဘိယွၤအစုပူၤ လၢအတၢ်အိၣ်မူပူၤကသ့အဂီၢ် ပၢ်အိၣ်သးဆူၣ်လီၤ. ဆိၣ်ဂ့ၤသးညီမၤစၢၤဘၣ်က့ၤ ပဝဲပှၤကလုာ်ပှၤကညီ သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဝဲပှၤကလုာ်ပှၤကညီသ့ၣ်တဖၣ်န့ၣ်လီၤ. ပအိၣ်လီၤပြံလီၤပြါဝဲဒၣ်လၢ တၢ်လီၢ်အါပူၤအါတီၤန့ၣ်ဒီး ဖဲပတုၤအိၣ်တၢ်ဆိးတၢ်အလီၢ်န့ၣ် ပတၢ်အိၣ်မူ ပကကဲထီၣ်ဒၣ်ဝဲတၢ်ကပီၤအဂ့ၤကတၢၢ်, ဒီးပကပှဲၤမးဒီးနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်အကလုၢ်ကထါတၢ်မ့ၢ်တၢ်တီ စီဆှံသ့ၣ်တဖၣ်အံၤန့ၣ် ကပှဲၤလုာ်ကွံာ်ဝဲဒၣ်လၢ ပသူၣ်ကံၢ်ပသးလဲပူၤအဂီၢ် ဆိၣ်ဂ့ၤသးညီမၤစၢၤပှၤ, ဒီးပသးအခီၣ်ဆှံသ့ၣ်တဖၣ်အံၤန့ၣ် ကကဆှီဝဲ ဒီး ပဖိပလံၤလၢအဒိၣ်ထီၣ်သီသ့ၣ်တဖၣ်စ့ၢ်ကီး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ အတၢ်ကွဲန့ၢ်လွဲန့ၢ်အကလုာ်ကလုာ်မံၤမံၤဖီခိၣ်အဂီၢ် ဆိၣ်ဂ့ၤဘၣ်, ဒီးကအိၣ်ဘၣ်ဒီးမိၢ်ပၢ်လၢအံးထွဲကွၢ်ထွဲအီၤသ့ၣ်အဂ့ၤကတၢၢ်, ဒီးပမိၢ်ပၢ်သ့ၣ်တဖၣ်အံၤစ့ၢ်ကီး ကဆှၢဖိပလံၤသ့ၣ်တဖၣ်လၢ ထူကျဲယွၤကျဲပူၤအဂ့ၤကတၢၢ်ဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်အဝဲသ့ၣ်, ဒီးဖိသးစၢ်သ့ၣ်တဖၣ်အံၤ အကျဲသုတကမၣ်နီတဂၤတဂ့ၤအဂီၢ် ပၢဒီးဆှၢဘၣ်အဝဲသ့ၣ်တၢ်အိၣ်မူ, ဒီးပသ့ၣ်ညါဘၣ်စ့ၢ်ကီး ပမိၢ်ပၢ်ဒီပုၢ်ဝဲၢ်တနီၤ လၢလိၣ်ဘၣ်ဖိပလံၤတနီၤ လၢလိၣ်ဘၣ်ထံကီၢ်တၢ်အုၣ်သး အံၤစ့ၢ်ကီးကဒိးန့ၢ်ဘၣ်ဝဲဂ့ၤဂ့ၤကျဲၤ လၢဟဲလၢကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်, ဒီးအဝဲသ့ၣ်တၢ်အိၣ်မူန့ၣ် ကပူၤဖျဲးစ့ၢ်ကီးဒီးတၢ်ဆီၣ်ဘံၣ်ဆီၣ်ဘၢ တၢ်လီတၢ်ဝ့ၤအကလုာ်ကလုာ်မံၤမံၤဖီခိၣ်အဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးတဂၤဒီးတဂၤန့ၣ် ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်အဲၣ်တၢ်ကွံ, တၢ်တိစၢၤမၤစၢၤလိာ်သး အဂ့ၤကတၢၢ်ဖီခိၣ်အဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲကစၢ်အဖိမုၣ်ဖိခွါသ့ၣ်တဖၣ်လီၤ. လၢတၢ်တဖျၢၣ်ဃီန့ၣ် ပပာ်ဖှိၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. ပတထံၣ်ဆိ ကွၢ်ဖျါ ပကွၢ်တတူၢ် ပကွၢ်တဖျါနီ ကိးဒံနီၢ်ဂၤဒဲးဘၣ်. သနာ်က့ကစၢ်အဖိမုၣ်ဖိခွါသ့ၣ်တဖၣ်အံၤန့ၣ် မ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအိၣ်န့ၣ်လီၤ. ပၢ်ဧၢ, ဟ့ၣ်ဘၣ်ဝဲပသ့ၣ်ကိးဒံနီၢ်ဂၤဒဲး လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢပှဲၤန့ၣ်တက့ၢ်. အဂ့ၢ်ဒ်လဲၣ်, တနီၤနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်ဝဲအဃိပၢ်ဧၢ, ထိၣ်ဘၣ်က့ၤဝဲပသ့ၣ်, မၤဘျါဘၣ်က့ၤဝဲပသ့ၣ်, မၤမုာ်မၤခုၣ်, မၤသူၣ်ခုသးခု, မၤသူၣ်ဖှံသးညီဘၣ်က့ၤဝဲပသ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီး ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးဝဲပသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တနီၤကအိၣ်စ့ၢ်ကီးဒီးဖိ, ပဖိလၢမၤလိတၢ်အရွဲၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. လၢဘၣ်မၤလိတၢ်အရွဲၣ်န့ၣ် ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်အဂ့ၤကတၢၢ်, ဒီး အိၣ်ဒီးတၢ်ဆီၣ်မဲာ်ဆီၣ်နါ, အဝဲသ့ၣ်တၢ်ဒိၣ်ထီၣ်တဆီဘၣ်တဆီန့ၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးကကဲထီၣ်ဒၣ်ဝဲ ပှၤလုၢ်ဒိၣ်ပှ့ၤဒိၣ် ပှၤကူၣ်ဘၣ်ကူၣ်သ့, ပှၤခိၣ်ဒိၣ်နၢ်လဲၢ်ကိးဒံနီၢ်ဂၤဒဲးဖီခိၣ် ဆိၣ်ဂ့ၤဘၣ် ပျၢ်ပသ့ၣ်နီၣ်ဘၣ်ပျံၤခွါဖိ Bradley ဖိ, ဟးထီၣ်က့ၤလီၤန့ၣ် ကသ့ဂ့ၤကတၢၢ်ဖီခိၣ်ပၢ်ဧၢ, သးကညီၤက့ၤအီၤ, မၤဘျါက့ၤအီၤ, ဖိမုၣ်ဖိတလံနၤဖိ လၢဘၣ်အိးထံလၢကပၤစ့ၢ်ကီးပၢ်ဧၢ, သးကညီၤက့ၤအီၤ, မၤဘျါက့ၤအီၤ, ပသ့ၣ်နီၣ်ဆၢဂ့ၤဆၢဝါဘၣ်အီၤပသ့ၣ်, အဝဲဒၣ်တဘျုးနံၣ်တဘျုးလါလံအဖီခိၣ်န့ၣ် ပသးတဟးဂီၤဘၣ်, ပဆၢဂ့ၤဆၢဝါ အဝဲသ့ၣ်လၢတၢ်ထုကဖၣ်လီၤ. ပှၤလၢအမၤစၢၤအဝဲသ့ၣ် မ့ၢ်ယၤထဲကစၢ်သးဘိယွၤတဂၤအံၤန့ၣ်လီၤ. ဝံသးစူၤလီၤ သးကညီၤမၤစၢၤဘၣ်က့ၤ ဖိမုၣ်ဖိခွါသ့ၣ်တဖၣ်အံၤ, တနီၤလၢဘၣ်တြီတၢ်သွံၣ်တဖၣ်စ့ၢ်ကီးပၢ်ဧၢ, ကကိးညါထီၣ်က့ၤဝဲကွ့ၢ်ကွ့ၢ်, ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤပှဲၤဖီခိၣ်အီၤ, ဆိၣ်ဂ့ၤသးကညီၤ ဒီးမၤစၢၤဘၣ် ဒီးဖိမုၣ်ဖိ Christina လၢအမဲာ်ချံဂံၢ်စၢ်စ့ၢ်ကီးပၢ်ဧၢ, သးကညီၤ ဟ့ၣ်ဆူၣ်ထီၣ်က့ၤအဂံၢ်ဘါ, ဒီးပစံးဘျုးနၤလၢအမဲာ်ချံတခါအံၤန့ၣ် ပသ့ၣ်ညါဘၣ်က့ၤလၢ အဂံၢ်ဟဲဂ့ၤထီၣ်တစဲးအဃိပၢ်ဧၢ, တၢ်ဘျုးလီၤ. ဒီးကမ့ၢ်က့ၤဒၣ်ဝဲတၢ်လၢပှဲၤပှဲၤဖီခိၣ်အီၤ, ဝံသးစူၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, အိၣ်စ့ၢ်ကီးဒီးပမိၢ်ပၢ်ပခိၣ်ပနၢ် ပဒီပုၢ်ဒီဝဲၢ် ပတၢ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါန့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်မုၢ်လၢ်တၢ်တိာ်တၢ်ပညိၣ် တၢ်ကွၢ်စိအိၣ်ဒီးသးတၢ်ထုကဖၣ်သ့ၣ်တဖၣ်အံၤ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါဘၣ်. ဝံသးစူၤလီၤ. ဆိၣ်ဂ့ၤမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အိၣ်ဘၣ်ဒီးပခိၣ်ပနၢ်ပသရၣ်သရၣ်မုၣ် ပမုၢ်ဂၢ်ဖါတံၢ်ဖံဖုသ့ၣ်တဖၣ်လၢ အဲၣ်ပှၤဆှၢပှၤ လၢထူကျဲယွၤကျဲဒီးထီဘိန့ၣ် ဘၣ်ယိၣ်ဒၣ်လၢပဝဲဖိလံၤသ့ၣ်တဖၣ်အဂီၢ် ပအိၣ်ဒီးခိၣ်နၢ်ဒ်သိးအံၤအဃိ ပစံးဘျုးနၤ, နဆိၣ်ဂ့ၤတ့ၢ်လံအဝဲသ့ၣ်တၢ်အိၣ်မူအသိး, ခါဆူညါစ့ၢ်ကီးဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤ ကိးဒံနီၢ်ဂၤဒဲး, တနီၤဒုးန့ၣ်လၢသးပှၢ်ဆၢကတီၢ် ခီဖျိလၢတၢ်ဂံၢ်တၢ်ဘါ တလၢတပှဲၤလၢၤအဖီခိၣ်စ့ၢ်ကီး သးကညီၤက့ၤအီၤ ဟ့ၣ်ဂံၢ်ဟ့ၣ်ဘါ ဒုးအိၣ်ဆူၣ်ဒုးအိၣ်ချ့က့ၤအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဝဲဖိလံၤ ပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိးထံဖိသကိးဖိသ့ၣ်တဖၣ်န့ၣ်လီၤ. ဒ်ပခိၣ်ပနၢ်သ့ၣ်တဖၣ် သးအိၣ်ပှၤ ဆှၢပှၤလၢကျဲလၢအဂ့ၤကတၢၢ်အသိးန့ၣ် ပကမ့ၢ်ဖိလံၤသ့ၣ်တဖၣ်လၢပိာ်ကျဲလိၤလိၤ အိၣ်မူလဲၤတၢ်ဒ်တၢ်ဘၣ်ကစၢ်သးဘိယွၤအသး, ဒီးပတၢ်အိၣ်မူ ပကကဲထီၣ်ဒၣ်ဝဲတၢ်ကပီၤ, ပကကဲထီၣ်ဒၣ်ဝဲတၢ်ဆိၣ်ဂ့ၤအဂ့ၤကတၢၢ်ဖီခိၣ်, ဆိၣ်ဂ့ၤသးကညီၤမၤစၢၤဘၣ်ဒ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပ ဟံၣ်ဒူၣ်ဃီထၢသ့ၣ်တဖၣ်အံၤပူၤစ့ၢ်ကီးန့ၣ် ပအိၣ်စ့ၢ်ကီးဒီးပစုထံၣ်န့ၢ်တၢ်ဖံးတၢ်မၤ ဂၤမံၤဂၤမျိုး လၢတဒ်သိးလိာ်အသးအဖီခိၣ် ကစၢ်သးဘိယွၤဟ့ၣ်သါပှၤအိၣ်ဝဲန့ၣ်လီၤ. သနာ်က့တၢ်ဆိၣ်ဂ့ၤ ဒ်သိးတမံၤဃီန့ၣ် ကလီၤဘၣ်ဝဲလၢပဝဲကိးဒံနီၢ်ဂၤဒဲး ကိးဒူၣ်ကိးထၢဒဲးလၢအဖီခိၣ်အပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီး ဆိၣ်ဂ့ၤဘၣ်စ့ၢ်ကီးန့ၣ် ကစၢ်ဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အဲၣ်ဘၣ်ပဝဲဖိလံၤ, အဲၣ်ဘၣ်ပခရံာ်တၢ်အိၣ်ဖှိၣ်, ဒီးယူာ်ဃီဆူတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်အံၤအပူၤစ့ၢ်ကီးပၢ်ဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ်တၢ်အိၣ်မူထူးထူးတီၤတီၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပသုးဘူးဃီပသးလၢ ပသးသးဘိယွၤအခီၣ်ထံး မ့ၢ်ဝံၤဒီး တနီၤန့ၣ်ပအိၣ်လၢပတၢ်လဲၤတၢ်က့ၤ, ဒီးတနီၤန့ၣ်ပကနုာ်လီၤလၢတၢ်ဖံးတၢ်မၤအပူၤ, ဒီးတနီၤန့ၣ် ပကအိၣ်ဘှံးအိၣ်သါန့ၣ်လီၤ. တဂၤလၢပလီၢ် ပကျဲပသနၢၣ်ဒၣ်ဝဲစုာ်စုာ်အပူၤ, ပၢၤပှၤ ဆှၢပှၤ အံးထွဲကွၢ်ထွဲပှၤ ဆိၣ်ဂ့ၤပှၤန့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပကွၢ်ထီၣ်ဘၣ်တၢ်ဆူနအိၣ်ဒီးပဃ့ သကွံာ်ကညးထီၣ်ဘၣ်တၢ်ဆူနအိၣ်အဃိတၢ်ဘျုးလီၤ. တၢ်ဃ့သ့ၣ်တဖၣ်ဒ်န့ၣ်တမ့ၢ်လၢအလၢပှဲၤဘၣ်. ဝံသးစူၤလီၤ ဆိၣ်ဂ့ၤမးလၢပှဲၤန့ၢ်ပှၤဒ် တၢ်ဘၣ်ကစၢ်သးဘိယွၤအသး, ဒီးပဃ့တၢ်တမ့ၢ်လၢပတၢ်ဂ့ၤဘၣ်. ပဒိးသန့ၤထီၣ်ပသးလီၤလၢပကစၢ်ယ့ၣ်ၡူးခရံာ်, ပှၤနီၢ်ကစၢ်ဒၣ်ဖိယ့ၣ်ၡူးခရံာ်မံၤအဃိပဃ့နၤ, ဒီးပစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်အံၤပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်ကနၣ်ပသး ဂုာ်ကျဲးတိၢ်မဲာ်, လၢနၢ်ပတၢ် ပၢဆှၢဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့ၢ်လီၤကစၢ်ယွၤ တၢ်နီၢ်ကစၢ်, ပတၢ်မုၢ်လၢ်, ပလၢပလဲၤ ပတိၢ်မဲာ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢတကီၢ်ခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤပိာ်မုၣ်ကရၢခိၣ်နၢ်သ့ၣ်တဖၣ်, ဒီးပှၤလၢအမၤသကိးတၢ်လၢတီခိၣ်ရိၣ်မဲပှၤ လၢကစၢ်ကလုၢ်ကထါကိးဒ်နီၢ်ဂၤဒဲး ဃုာ်ဒီးတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးသုးဘူးသးလၢကစၢ်ခီၣ်ထံးမဲာ်ညါ, အံးထွဲကွၢ်ထွဲပၢဆှၢအတၢ်လဲၤတၢ်က့ၤ, ဒီးတၢ်ဖံးတၢ်မၤလၢစုထံၣ်န့ၢ်ဖံးမၤခဲလၢာ်ခဲဆ့, အဒိၣ်ကတၢၢ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤ, ဃုာ်ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်, ယွၤအတၢ်စိတၢ်ကမီၤကမၤဘျါက့ၤအီၤအဒိၣ်ကတၢၢ် ဒူၣ်ဖိထၢဖိ လၢပာ်လီၤယွၤလၢအမဲာ်ညါတထံၣ်ဃီ, ဒီးစးထီၣ်မုၢ်တနံၤအံၤ, လၢဘူၣ်သကိးဘါသကိးလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, ဃုာ်ဒီးသရၣ်မုၣ်မူလ့ လၢအဝဲဒၣ်အတၢ်လဲၤဟ့ၣ်ခီဟ့ၣ်နီၤတၢ်သိၣ်လိ, ဃုာ်ဒီးတနံၤအံၤတၢ်လဲၤတၢ်က့ၤခဲလၢာ်ခဲဆ့, ဒီးပဝဲတဂၤဘၣ်တဂၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ကဲက့ၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပှၤမုၢ်နံၤသီတနံၤ Happy New Day to you all. တၢ်ဘျုး ကစၢ်သးဘိယွၤဆိၣ်ဂ့ၤသုတတီၤန့ၣ်တက့ၢ်.